ဟါလၢအဂ့ၤကိးဂၤဒဲးနီၤ, တနံၤညါအံၤ ပကတဲသကိးဘၣ်ဃးတၢ်လဲၤလၢ DC ဖဲအပူၤကွံာ်မဟါတသီနီၤ, ပအိၣ်စ့ၢ်ကီးဒီးသရၣ်မုၣ် ကျၣ်ရထိ လၢအဝဲကဒုးသ့ၣ်ညါက့ၤပှၤတၢ်ဂ့ၢ်တၢ်ကျိၤလၢအပူၤကွံာ်မဟါတနံၤမ့ၢ်နီၤ. ခဲခဲအံၤ အဝဲအိၣ်စ့ၢ်ကီးဒီးပှၤအဃိ ပကသံကွၢ်တၢ်သံကွၢ်တနီၤမ့ၢ်နီၤ. ဟါလၢအဂ့ၤသရၣ်မုၣ်နီၤ. ဟါလၢအဂ့ၤ. အဝဲတဟါညါအံၤ နဟ့ၣ်ပှၤတၢ်ဆၢကတီၢ်ခွဲးယာ်အဃိ ပကတဲသကိးဒီးနၤအဃိတၢ်ဘျုးဒိၣ်မးနီၤ. ပအဲၣ်ဒိးသံကွၢ်က့ၤနၤတၢ်သံကွၢ်ဘၣ်ဃးလၢအဝဲတၢ်လဲၤလၢဟံၣ်ဝါဖဲအပူၤကွံာ်မဟါတသီမ့ၢ်နီၤ, တၢ်အိၣ်သးမၤသးဒ်လဲၣ်နီၤ, ဒ်သိးပှၤပာ်ပနီၣ်ဝဲအသိး ဒ်သိးပှၤပာ်ပနီၣ်လၢပှၤကဘၣ်လဲၤထဲလဲၣ်ထဲလဲၣ် ပှၤအိၣ်တ့ၢ်ပှၤနီၣ်ဂံၢ်ခါတယၤပာ်ထဲလဲၣ်နာ်က့န့ၣ် ပှၤတၢၢ်ဟီန့ၣ်မ့ၢ်နီၤ, အဝဲကဲသးထဲလဲၣ်ထဲလဲၣ်တၢ်သံကွၢ် ပကသံကွၢ်က့ၤတနီၤမ့ၢ်နီၤ. အဃိန့ၣ် အမ့ၢ်ဒ်သိးနမ့ၢ်ဝဲပှၤတီခိၣ်ရိၣ်မဲတဂၤအသိး ပလၢယအိၣ်န့ၣ် ယနၢ်ဟူဘၣ်က့ၤ feedback တနီၤမ့ၢ်နီၤ, ခီဖျိတၢ်တီခိၣ်ရိၣ်မဲတဘျီညါအံၤ တၢ်လဲၤတၢ်က့ၤန့ၣ် ခီဖျိပန့ၢ်ဘၣ် feedback လၢ positive န့ၣ် ဒီဒူၣ်ညါမ့ၢ်နီၤ. အဃိန့ၣ် မ့ၢ်တၢ်လၢအမၤမုာ်ပသးတခါစ့ၢ်ကီးအဃိန့ၣ် ယအဲၣ်ဒိးသံကွၢ်နၤ ဘၣ်ဃးလၢ ဆိကတၢၢ်မ့ၢ်နီၤ, ယိယိဖိလီၤအဝဲ တၢ်လဲၤဟံၣ်ဝါဖဲမဟါအပူၤကွံာ်န့ၣ် ခီဖျိနခါတယၤလၢပှၤနီၣ်ဂံၢ်ခဲလၢာ်ခဲဆ့ဒီးကလုာ်ဒူၣ်ခဲလၢာ်ခဲဆ့ဒီး ပၣ်ဃုာ်န့ၣ် ပှၤကအိၣ်ခဲလၢာ်ခဲဆ့ပှဲၤဒူပှဲၤဖုလၢမ့ၢ်နီၤ, ပှၤနီၣ်ဂံၢ်စ့ၢ်ကီးဖိပှဲၤဂၤလဲၣ်. မ့ၢ်အဝဲမဟါကန့ၣ်ဒုး ပကိးန့ၣ်ဒ်သိးမ့ၢ်နီၤ estimate မ့ၢ်နီၤ, ခန့်မှန်းခြေ ဒုးဒ်သိးဘၣ်သ့ၣ်သ့ၣ် အဝဲ 1200 1400 မ့ၢ်နီၤ, ဘၣ်ဆၣ်ဘၣ်ထွဲလၢပှၤကလုာ်န့ၣ်ဒုး ပှၤဟဲ ပှၤကလုာ်အမျိုးမျိုးလီၤနီၤ, ပာ်ဃုာ်ဒီးကချင် ကရင်နီ ပှၤကညီ ချင်း မွန် ဒီး ရခိုင် ဒီး ယိၤနီၤ, လံစူ ပအိၣ် ပာ်ဃုာ်ဒီးဒ်သိး ပှၤကလုာ်အဂၤလၢကီၢ်ချၢဒ်သိး Korean သ့ၣ် Hong Konger သ့ၣ် အဝဲပာ်ဃုာ်ဒီး Uyghur ဒီးပာ်ဃုာ်ဒီးကလၤဝါမ့ၢ်နီၤ, American ကလၤဝါသ့ၣ် နာ်က့ပာ် so ပထံၣ်ဘၣ်ဒ်သိးပှၤကလုာ်အမျိုးမျိုးလၢ အဃိန့ၣ် ဒ်သိးပသးခုဒိၣ်မး ပဆိကမိၣ်လၢ အန့ၣ် ပှၤကဟဲဒ်သိးဘၣ်သ့ၣ်သ့ၣ်လၢအကယၤလီၤမ့ၢ်နီၤ, ဘၣ်ဆၣ် နီၢ်ကီၢ် ပဒွးကွၢ်က့ၤဒီး estimate အီၤန့ၣ်ဒုး ကထိ လၢကၠီလၢအကထိမ့ၢ်နီၤ, အဃိ ပသူၣ်မံသးမံဒီးပသးခုဒိၣ်မးလီၤ. မ့ၢ်တၢ်ဘျုးဒိၣ်မးနီၤ, အဝဲမ့ၢ်လီၤ ပကွၢ်လၢယံၤစ့ၢ်ကီးန့ၣ် ကဲတၢ်သးခုတခါစ့ၢ်ကီးတကးဒံးဘၣ်နီၤ, ပကွၢ်လၢယံၤန့ၣ် ပထံၣ်ဘၣ်ပပှၤကညီဖိန့ၣ် အါန့ၢ်ဘၣ်ဒံးကလုာ်ဂၤခဲလၢာ်ဒံး ခီပညီမ့ၢ်တၢ်လၢလီၤသူၣ်ပိၢ်သးဝးလၢအဝဲ ပပှၤကညီဖိအဂီၢ်တခါနီၤ, အဝဲနာ်က့န့ၣ် တၢ်သံကွၢ်အသီတဖျၢၣ်ဒီး ဘၣ်သ့ၣ်သ့ၣ်လၢနဂီၢ်န့ၣ် ကကီတစဲးဝဲတသ့ၣ်ညါက့ၤဝဲ တၢ်သံကွၢ်န့ၣ် ဟဲထီၣ်ဝဲဒၣ်လၢပှၤလၢပှၤလဲၤတၢ်ဖိတဂၤအကျါမ့ၢ်နီၤ, အဝဲဟဲက့ၤဘျီန့ၣ် တဲဝဲ တၢ်လဲၤတဘျီညါအံၤန့ၣ် ဖျါဒ်သိးလၢလီၤဂာ်လၢပှၤစၢဖီဝဲ NLD မ့ၢ်နီၤ, အဝဲ အောင်ဆန်းစုကြည် အါ မ့မ့ၢ်ပှၤကညီဖိတၢ်ဂ့ၢ်တၢ်ကျိၤန့ၣ် လီၤဂာ်ဒ်သိးလၢအတဖျါထဲန့ၣ်ဘၣ်. အဃိန့ၣ် တၢ်ဂ့ၢ်တခါအံၤ နကတဲရှဲဝဲပှၤလၢလဲၤတၢ်ဖိသ့ၣ်တဖၣ်ဒ်သိးကနၢ်ပၢၢ်ဂ့ၤထီၣ်ဝဲအဂီၢ် နကတဲပျးပှၤတစဲးဖိမး. မ့ၢ်အဝဲ ဘၣ်တဲဒ်လဲၣ် ခီဖျိလၢပမၤအဝဲ multi ethnic အဃိမ့ၢ်နီၤ, ပတၢ်ထံၣ်ဒ်သိး ပပှၤကညီ တမ့ၢ်ထဲပပှၤကညီဖိဘၣ် ဒ်သိးပှၤရခိုင်ဖိသ့ၣ်မ့ၢ်နီၤ, ပှၤရခိုင်ဖိသ့ၣ် ပှၤကချင်ဖိသ့ၣ် အဝဲဒီးပှၤကညီဖိသ့ၣ် လီၤဆီလၢသၢဖုဝဲန့ၣ်မ့ၢ်နီၤ, အဝဲသ့ၣ်နာ်က့ ဘၣ်တဲဒ်လဲၣ် အါတက့ၢ်န့ၣ် အတတူၢ်လိာ် NLD စ့ၢ်ကီးဘၣ်မ့ၢ်နီၤ. So တမ့ၢ်ထဲပပှၤကညီဖိဘၣ် ဒ်သိး ပဘၣ်တဲဒ်လဲၣ် ပှၤဟဲအါဂၤအဃိန့ၣ် ဒ်သိးပှၤပယီၤဖိတနီၤနီၤမ့ၢ်ဂ့ၤ ဒ်သိးကလုာ်အဂၤဒီးတနီၤနီၤမ့ၢ်ဂ့ၤဒုး အဝဲသ့ၣ်အဲၣ်ဒိး support ဒီးအဝဲသ့ၣ်နာ်က့ အဟဲစိာ်အ flag သ့ၣ်န့ၣ်မ့ၢ်နီၤ. ဘၣ်ဆၣ်ဒ်သိး ပဝဲဒုးပကျဲၤအဂ့ၤကတၢၢ်လီၤ. ဒ်သိးအဃိ ပဝဲဒုးဒ်သိးပကိးဒ်သိး speaker မ့ၢ်နီၤ, ပှၤလၢအတဲဒၣ်န့ၣ်နာ်က့ ယဂုာ်ကျဲးစၢးဃုထဲဒ်သိးပ ဒ်သိး ethnic people မ့ၢ်နီၤ, ပှၤကညီဖိသ့ၣ် ကရ့ၣ်နံၤဖိသ့ၣ် ယိၤဖိသ့ၣ်မ့ၢ်နီၤ. So ပဂုာ်ကျဲးစၢးအဂ့ၤကတၢၢ်လီၤ. ဝံၤဒီး ပှၤမ့ၢ်ကနၣ်က့ၤဂ့ၤဘၣ်ဒုးဒ်သိး ပတၢ်လၢပတဲသ့ၣ်အကျါန့ၣ် ပာ်ဃုာ်ဒီး အဝဲ ပယီၤသုးမီၤစိရိၤသ့ၣ် အဝဲသ့ၣ်မၤ air strike လၢဒ်သိး လၢ ပှၤကညီဖိန့ၣ် သဝီသ့ၣ်တဖၣ်န့ၣ် တၢ်ဒုးနာ်က့ ပတဲလီၤ. So speaker တနီၤနီၤန့ၣ် တဲဝဲလီၤ. So ယအဲၣ်ဒိးတဲ ယအဲၣ်ဒိးဃ့ကညးပပှၤကညီဖိသ့ၣ်မ့ၢ်နီၤ, သုမ့ၢ်တူၢ်ဘၣ်ဒ်သိး ပှၤကညီဖိ တၢ်ဂ့ၢ်တၢ်ကျိၤသ့ၣ်န့ၣ် မ့ၢ်တသီၣ်ဒိၣ်ဒိၣ်ဘၣ်ဒုး ဒ်သိး ဘၣ်သ့ၣ်သ့ၣ် အကဲဝဲဒၣ် ပပှၤလၢအကျဲၤသ့ၣ်တဖၣ် ဘၣ်တဲဒ်လဲၣ် တၢ်ဂံၢ်ဘါစၢ်လီၤမ့ၢ်နီၤ. ဒီးတၢ်လၢအဂၤတခါန့ၣ် ပလဲၤတုၤလၢ White House အမဲာ်ညါအခါန့ၣ် ယနီၢ်ကစၢ်ယဖးလံာ်မ့ၢ်နီၤ, လံာ်န့ၣ် အဝဲဆူ President Biden မ့ၢ်နီၤ, လံာ်အကျါန့ၣ် ပာ်ဃုာ်ဒီး အဝဲ denouncing the air strikes မ့ၢ်နီၤ, ပပှၤကညီဖိ ဒီးကချင် ပှၤကညီဖိ air strike တၢ်ခဲလၢာ်န့ၣ် ပတတူၢ်လိာ်ဘၣ်, ပအဲၣ်ဒိးမၤကတၢၢ်က့ၤ, so ပတံထီၣ်လၢ အဝဲ Biden အိၣ် လၢလံာ်ဖဲယဖးန့ၣ်ပာ်ဃုာ် ဝံၤဒီးအဂၤတခါန့ၣ် ပတဲ no fly zone မ့ၢ်နီၤ ပအဲၣ်ဒိးလၢ ပှၤကညီ sorry, American ပဒိၣ်န့ၣ် ကမၤစၢၤဒ်သိးပကတ့လီၤ no fly zone ခီဖျိဒ်သိးပယီၤသုးသ့ၣ် အသုတဟဲဝ့ၤဝီၤဒ်သိးလၢ ဒီးဟဲဒ်သိး မၤဟးဂီၤသဝီဒီးအဂီၢ်န့ၣ် ပတံထီၣ်ဒ်သိးတၢ်ခံခါန့ၣ် လီၤတံၢ်လီၤဆဲးမ့ၢ်နီၤ. So အဝဲ ဘၣ်ဆၣ် ယဖးဒု ယဖးလၢကလၤဝါကျိာ်မ့ၢ်နီၤ. So ဘၣ်သ့ၣ်သ့ၣ်ပှၤတနီၤနီၤ တနၢ်ဟူထွဲဧါ တသ့ၣ်ညါထွဲဧါ ဘၣ်သ့ၣ်သ့ၣ်မ့ၢ်နီၤ. ဘၣ်ဆၣ်အဝဲ တၢ်လၢတၢ်ပှဲၤမ့ၢ်တအိၣ်တခါခါဒု အဝဲ ပဃ့ကညးသုခဲလၢာ်လီၤမ့ၢ်နီၤ. မ့ၢ်တၢ်ဘျုးလီၤသရၣ်မုၣ်နီၤ. ယနာ်လၢပှၤလဲၤတၢ်ဖိသ့ၣ်တဖၣ်န့ၣ် ကနၢ်ပၢၢ်ဆၢမ့ၢ် ဘၣ်မနုၤလဲၣ် ပလဲၤတၢ်ဟဲန့ၣ် တမ့ၢ်ထဲန့ၣ်ပှၤကညီအဂီၢ် ပှၤကညီတဒူၣ်အဂီၢ်ဘၣ်နီၤ ကလုာ်ဒူၣ်အဂၤစ့ၢ်ကီးပာ်နီၤ. တကးဒံးဘၣ် တမ့ၢ်ထဲန့ၣ်ကလုာ်ဒူၣ်လၢအတူၢ်ဘၣ်တၢ် အဝဲ တၢ်ဆီၣ်တံၢ်ဘၣ်နၢၤတကးဒံးဘၣ် ပှၤတနီၤလၢအကဲဝဲ NLD အ supporter မ့ၢ်နီၤ ပၣ်ဃုာ်စ့ၢ်ကီး ယနာ်လၢကပၣ်ဃုာ်စ့ၢ်ကီးအဃိန့ၣ် သ့ၣ်သ့ၣ် တၢ်လဲၤတဘျီညါန့ၣ် ခီဖျိတၢ်ပညိၣ်တၢ်မုၢ်လၢ်ကွၢ်စိအီၤဒီး ကမ့ၢ်ဒၣ်လၢက မၤကတၢၢ်ကွံာ်ဝဲဒၣ်ပယီၤသုးမီၤစိရိၤတဖုလၢပၢဆူၣ်ပၢကၠီၣ်တၢ်လီၤမ့ၢ်နီၤ. အဃိန့ၣ် ယနာ်လၢပှၤကိးဂၤဒဲးကနၢ်ပၢၢ်စ့ၢ်ကီးတၢ်အိၣ်သးတခါအံၤမ့ၢ်နီၤ. ဒီး ယအဲၣ်ဒိးသံကွၢ်နၤတၢ်သံကွၢ်အဂၤတတိၢ်ဝဲ အဝဲ တၢ်သံကွၢ်တတိၢ်န့ၣ် ဘၣ်သ့ၣ်လၢနတဲမ့ၢ်သ့ဒီး တဲမ့ၢ်နီၤ မ့ၢ်တသ့ဘၣ်ဒီးတလိၣ်ဘၣ်မ့ၢ်နီၤ. လၢပှၤလဲၤတၢ်ဖိအကျါတဂၤန့ၣ် အဝဲ အအဲၣ်ဒိးသ့ၣ်ညါဝဲတခါမ့ၢ်နီၤ. ခီဖျိလၢပှၤလဲၤတၢ်ဖိအကျါန့ၣ် အဝဲ ထုးထီၣ်ဝဲဒၣ်ပယီၤ အဝဲအနီၣ် 100 လၢအသူဝဲခဲအံၤဘျီန့ၣ် တဲဝဲဒၣ်လၢနီၣ် 100 တဘ့ၣ်န့ၣ် မ့ၢ်ဝဲဒၣ် 2008 တၢ်ဘျၢခိၣ်သ့ၣ်အနီၣ် 100 အဃိန့ၣ် အဝဲပာ်လီၤဝဲလၢအခီၣ်ညါသးဒီးယီဝဲလၢအခီၣ်. ဘၣ်ဆၣ်န့ၣ် ပမ့ၢ်ကွၢ်က့ၤလၢတၢ်မဲာ်ညါန့ၣ် ပှၤကၠီကဒီးနီၣ် 100 တဘ့ၣ်ဃီ လၢပှၤယီၤလၢပှၤခီၣ်ဒီးနီၣ် 100 တဘ့ၣ်ဃီဒီးလၢပှၤကၠီလၢတၢ်မဲာ်ညါကဒီး တၢ်လီၤဆီခံခါအံၤ နကတဲပၠးပှၤတစဲးဖိ နကတဲဒ်လဲၣ်. အဝဲန့ၣ်နုနဘၣ်လဲၤသံကွၢ်ပယီၤလီၤနီၤ. အခဲအံၤန့ၣ် ပှၤလၢပှၤပယီၤဖိန့ၣ် ဒ်သိး အနီၣ် 100 န့ၣ် လၢညါ လၢညါအခါန့ၣ် အဝဲသ့ၣ်အနီၣ် 100 န့ၣ် အိၣ်တဘျုးခါညါ ဒ်သိးပဒိၣ်တစိၤတစိၤစးလီၤလၢ ဒ်သိး ဖုၣ်ခီၣ်ဟဲနုာ်လီၤတုၤဆူခဲခဲအံၤမ့ၢ်နီၤ, အနီၣ် 100 န့ၣ် ဆီတလဲသးတဘျုးဘျီညါ ဆို ခဲအံၤ ယကတိၤကွၢ် ယကတိၤတၢ်ဒီး ပှၤလၢအဟဲနီၤ ပယီၤဖိနီၤ ပယီၤ Burmese မ့ၢ်နီၤ ethnic ယတဲဒၣ်ဒီး ခဲအံၤယသံကွၢ် okay, flag ဖဲလဲၣ်တခါလဲၣ် representative of Burmese people ယသံကွၢ်ဒ်သိး နီၣ် 100 ဖဲလဲၣ်တခါလဲၣ်, တဂၤအီၤတဲတမျိုး တဂၤအီၤတဲတမျိုးလီၤမ့ၢ်နီၤ. တနီၤနီၤတဲ ပနီၣ် 100 တအိၣ်ဒံးဘၣ်မ့ၢ်နီၤ, ခီဖျိလၢပတတူၢ်လိာ် လၢညါအခါမ့ၢ်ခဲအံၤမ့ၢ် တၢ်လၢနီၣ် 100 အိၣ်လၢပယီၤဖိအဂီၢ်န့ၣ် ပတတူၢ်လိာ် ဖဲလဲၣ်တခါမး ပတတူၢ်လိာ်ဘၣ်မ့ၢ်နီၤ. So အဝဲခါဆူညါနာ်က့ အဝဲသ့ၣ်ကဘၣ်ဆၢတဲာ်ဝဲလီၤတံၢ်လီၤဆဲးမ့ၢ်နီၤ, နီၣ် 100 ဖဲလဲၣ်တခါလဲၣ် အဝဲသ့ၣ်သးလီဝဲဒၣ်န့ၣ် တၢ်ဘျုးလီၤနီၤ. တၢ်တခါန့ၣ်ဒ်ခဲ ကကဲဝဲယၤယံၤလီၤမ့ၢ်နီၤ, နီၣ် 100 လၢဘၣ်တၢ်သူအီၤကဲလီၤစဲးတဘ့ၣ်ဟီဒီး ဘၣ်မနုၤလဲၣ် ပယီၤဟီဒီး လဲၤလံလၢပှၤကျါဒီး ပာ်ယံာ်ဒီးနီၤ, ပာ်ယံာ်ဒီး နီၣ် 100 မ့ၢ်တပာ်ဘၣ်ဒီး ပတထံၣ်လၢအပာ်လၢပှၤကျါဘၣ်အဃိန့ၣ် သ့ၣ်သ့ၣ်အီၤဒီး ဘၣ်သးမၤဖျါနီၣ် 100 လၢ temporary နီၣ် 100 တဘ့ၣ်န့ၣ်မ့ၢ်နီၤ, တၢ်တအိၣ်လီၤဒီး တအိၣ်ဆိဘၣ်ကဲမ့ၢ်နီၤ, အဃိန့ၣ် ပနၢ်ပၢၢ်လီၤ အဝဲ ယအဲၣ်ဒိးသံကွၢ်နၤ တၢ်သံကွၢ်အဂၤတထံၣ်န့ၣ် ဘၣ်ထွဲလၢ တၢ်ရဲၣ်တၢ်ကျဲၤတဘျီညါန့ၣ် ထံၣ်ဘၣ်လၢအတၢ်ဂံၢ်ဆူၣ်မ့ၢ်နီၤ, အတၢ်ဂံၢ်ဆူၣ်လၢ တၢ်ဖံးသကိးမၤသကိးမ့ၢ်ဂ့ၤ, ပှၤအါဂၤအတၢ်နာ်န့ၢ်အဖီခိၣ်မ့ၢ်ဂ့ၤ, နထံၣ်ဘၣ်လၢတၢ်ဂံၢ်ဆူၣ်တခါခံခါခါန့ၣ် တဲပၠးပှၤတသ့ဧါ. တၢ်ဂံၢ်ဆူၣ်ဒ်သိးပတၢ်ရဲၣ်တၢ်ကျဲၤလၢမဟါန့ၣ်ဧါ. မ့ၢ်. Okay, အဝဲ ဒ်သိး strength န့ၣ်ဒီးတဲပၠးဒ်န့ၣ်ဧါ. မ့ၢ်. Okay, so strength န့ၣ်ဒုးမဟါကန့ၣ် ပထံၣ်ဘၣ်ဒ်သိးအဝဲ ပှၤကလုာ်ကိးဂၤဒဲးမ့ၢ်လီၤမ့ၢ်နီၤ, ဒ်သိးဘၣ်တဲဒ်လဲၣ်, ပှၤလၢပကဘၣ်ထီဒါမ့ၢ်နီၤ, ဒ်သိး enemy number one န့ၣ် ဒုးကဲဝဲဒၣ်ပယီၤန့ၣ် စစ်တပ် မ့ၢ်နီၤ, တပ်မတော် မ့ၢ်နီၤ, ဒ်သိးသုးမီၤစိရိၤသ့ၣ်န့ၣ် မတဂၤမးတသးလီအဝဲသ့ၣ်လၢၤဘၣ်. ဒ်သိး နသံကွၢ်ပယီၤဖိနာ်က့ အဝဲသ့ၣ်နာ်က့တသးလီအဝဲ သုးမီၤစိရိၤသ့ၣ်လၢၤဘၣ်. တၢ်လၢယထံၣ် strength တခါန့ၣ်ဒုး ခဲအံၤပယီၤတနီၤနီၤနီၤ, တမ့ၢ်ထဲပယီၤဘၣ် ကလုာ်အဂၤဒဲးနာ်က့ ခဲအံၤအဝဲသ့ၣ်ထံၣ်ဘၣ်ဝဲဒၣ်ဒ်သိး ပယီၤတပ်မတော်န့ၣ် ဒ်သိးအခဲအံၤလဲၤမၤ air strike နီၤ, ခဲအံၤအဝဲသ့ၣ်မၤသံ Gen Z ဒီးလၢကျဲဖီခိၣ်နီၤ, အဝဲသ့ၣ်ခဲအံၤထံၣ်ဘၣ်ဝဲဒၣ် အဝဲသ့ၣ်ခဲအံၤဘၣ်တဲဒ်လဲၣ် sympathize မ့ၢ်နီၤ, အဝဲသ့ၣ်စးလီၤ ဘၣ်တဲဒ်လဲၣ် နၢ်ပၢၢ်ဝဲ ပပှၤကညီဖိမ့ၢ်ဂ့ၤ ကချ့ၣ်ဖိမ့ၢ်ဂ့ၤ တၢ်လဲၤခီဖျိနးနးဖှီၣ်ဖှီၣ်သ့ၣ်တဖၣ်န့ၣ် အခဲအံၤမး အဝဲသ့ၣ်ဒ်သိးထံၣ်လီၤဝဲဒီး ဒ်သိး တဲဝဲဒၣ်ခဲအံၤနီၤ ပကထၢနုာ်တၢ်မၤဘူၣ် ပကမၤစၢၤ အဝဲ ethnic people မ့ၢ်နီၤ, so အဝဲသ့ၣ်န့ၣ် အခဲအံၤတၢ်နၢ်ပၢၢ်န့ၣ် အါလီၤတစဲးမ့ၢ်နီၤ, ဒီးအဂၤတခါအံၤန့ၣ်ဒုး အဝဲတၢ်ဃူတၢ်ဖိး unity မ့ၢ်နီၤ, ဒ်သိး နမ့ၢ်သံကွၢ်ကချ့ၣ်မ့ၢ်ဂ့ၤ နမ့ၢ်သံကွၢ် အရခၣ်မ့ၢ်ဂ့ၤ ဒ်သိးအဝဲသ့ၣ်နာ်က့ တသးလီအဝဲ ပယီၤသုးမုၢ်စိရိၤလၢၤဘၣ် ဒ်သိး အဝဲသ့ၣ်တၢ်လဲၤခီဖျိနီၤ ပှၤကညီဖိတၢ်လဲၤခီဖျိနီၤ အဟဲနုာ်လီၤလၢဒ်သိးအဝဲသ့ၣ်သဝီသ့ၣ် မၤသံပှၤကညီ မၤသံဖိသၣ်နီၤ မၤတရီတပါပှၤပိာ်မုၣ်သ့ၣ်န့ၣ် ဒ်သိးအဝဲသ့ၣ်နာ်က့တူၢ်ဘၣ်ဝဲခဲလၢာ်ခဲဆ့လီၤ so shared experience မ့ၢ်နီၤ so အဝဲ ဒီးသးစၢ်ဒီးနာ်က့ ခီဖျိတၢ်ရဲၣ်တၢ်ကျဲၤတခါအဃိ အဝဲသ့ၣ် network မ့ၢ်နီၤ ထံၣ်လီၤအသးဒီး ပှၤကညီသးစၢ်ဒီးအဝဲ န့ၣ် မူတလၢသးစၢ်ဂၤ ဒ်သိး ရှမ်းသးစၢ် အဝဲသ့ၣ် communicate network မ့ၢ်နီၤ so ခါဆူညါ Gen Z တဲဝဲဒၣ်အဝဲသ့ၣ်ခါဆူညါအဲၣ်ဒိးမၤဒ်သိး အဝဲကရၢကရိတခါဒ်သိး တိုင်းရင်းသားပေါင်းစုံနီၤ multi ethnic လၢအိၣ်လၢကီၢ်အမဲရကၤပူၤန့ၣ် အဝဲသ့ၣ်အဲၣ်ဒိးခါဆူညါအဲၣ်ဒိးမၤသကိးတၢ်ဒ်မ့ၢ်နီၤ so တၢ်တဒူၣ်န့ၣ်ဒုးယထံၣ်လၢ တၢ်အဂ့ၤလီၤမ့ၢ်နီၤ. မ့ၢ် တဘျုးဒီး အဂၤအိၣ်တခါဒံး အဝဲပှၤလဲၤတၢ်ဖိသ့ၣ်တဖၣ်န့ၣ် အဝဲ ဟဲက့ၤတဲနၤ ပှၤပလဲၤဆန္ဒပြ ပလဲၤလၢဟံၣ်ဝါတဘျုးဘျီညါ ပဘၣ်ကိးမ့ၤ ပဘၣ်အိၣ်လၢတၢ်ကိၢ်ကျါ နၤတချုး တၢ်တဘျီညါအံၤ ပလဲၤပဟးဘၣ်နာ်က့ ပဟဲက့ၤန့ၣ် ပလဲၤတၢ်လီၢ်တလီၢ် ပအီၣ်ဘၣ်တၢ်အီၣ်တၢ်အီလၢလၢလီၤလီၤမ့ၢ်နီၤ. ခီပညီ မ့ၢ်ဝဲတၢ် ပှၤလဲၤတၢ်ဖိသ့ၣ်တဖၣ်န့ၣ် အသးမုာ်မ့ၢ်နီၤ ခီပညီ တၢ်ရဲၣ်တၢ်ကျဲၤတဘျီညါအံၤန့ၣ် ခီပညီသ့ၣ်သ့ၣ်န့ၣ် တၢ်သးဆူၣ်အိၣ်န့ၣ်တကးဒံးဘၣ် ခီပညီန့ၢ်ဘၣ်ဒံး နီၢ်ခိတၢ်ဂံၢ်တၢ်ဘါလၢတၢ်အီၣ်တၢ်အီတခါအဃိန့ၣ် အဝဲသ့ၣ်ပတြၢၤဝဲဒၣ်ပှၤတီခိၣ်ရိၣ်မဲတၢ်တဘျီညါအံၤမ့ၢ်နီၤ ခီပညီ အဝဲ အဂ့ၤဒိၣ်မးမ့ၢ်နီၤ ပတသ့ၣ်ညါပှၤတီခိၣ်ရိၣ်မဲတၢ်မတၤမတၤန့ၣ် ပတသ့ၣ်ညါဘၣ် ဘၣ်ဆၣ်နာ်က့န့ၣ် အဝဲသ့ၣ်ကတဲာ်ကတီၤဝဲတၢ်အီၣ်တၢ်အီလၢလၢပှဲၤပှဲၤလီၤအဃိန့ၣ် ပသးမုာ်ဒိၣ်မး ပဟဲက့ၤနာ်က့န့ၣ် ပဖၢတတကိးဘၣ်မ့ၢ်နီၤ တဲဝဲ လၢပူၤန့ၣ် ပလဲၤန့ၣ် ဖၢဖၢတကိး ပဘၣ်ဃုပှဲၤဒီးကီတဘျီညါကနၤလီၤ တဲဝဲ ခီပညီပန့ၢ်ဘၣ် feedback လၢအမုာ်မ့ၢ်နီၤ အဃိန့ၣ် အဝဲသ့ၣ်တဲဝဲ သးမုာ်ဒိၣ်မးမ့ၢ်နီၤ ပှၤလဲၤတၢ်ဖိသ့ၣ်တဖၣ်န့ၣ် ထံၣ်ဘၣ်စ့ၢ်ကီးလၢကလုာ်ဂၤစ့ၢ်ကီးန့ၣ် ဃူဖိးဖိးနီၤ ပှၤမၤသကိးတၢ်သ့ၣ်န့ၣ် ဃူဖိး ဒီးပှၤတီခိၣ်ရိၣ်မဲတၢ်သ့ၣ်တဖၣ်န့ၣ် ဖျါလၢတၢ်ဃူတၢ်ဖိးအိၣ်န့ၣ် အဝဲပန့ၢ်ဘၣ် feedback လၢယအိၣ်န့ၣ် ယနၢ်ဟူဘၣ် ယန့ၢ်ဘၣ်က့ၤ feedback တနီၤနီၤ အဃိန့ၣ် ကဲဝဲတၢ် ဘၣ်ထွဲလၢတၢ်အီၣ်တၢ်အီန့ၣ်မ့ၢ်နီၤ ကဲဝဲဒၣ်ဒ်သိး အဒိတၢ်အဒိတဲာ်တခါလၢဒ်သိးတၢ်ဃူတၢ်ဖိးလၢအအိၣ်လၢဒ်သိး ethnic people မ့ၢ်နီၤ ယကတဲနၤအတိစၢ်စၣ်ကၠီလၢအနံၤဝဲန့ၣ် ပှၤတ့လီၤလၢဒ်သိး တိုင်းရင်းသားပေါင်းစုံ မ့ၢ်နီၤ ပှၤကလုာ်ကိးဂၤဒဲး အဝဲသ့ၣ် သရိာ်န့ၣ်အိၣ်လၢ Washington DC မ့ၢ်နီၤ ဆို တၢ်ဘါယွၤကၠိဖဲန့ၣ် အိၣ်ဒီးကချ့ၣ် အိၣ်ဒီးပှၤကညီ အိၣ်ဒီးပယီၤ အဝဲသ့ၣ်န့ၣ် တ့လီၤဝဲဒၣ်စၢ်စၣ်ကၠီဒီးလၢ မ့ၢ်ကၠီန့ၣ် ပှၤယိၤမ့ၢ်နီၤ ယိၤမုၢ်ဂၤဒီး အဝဲသ့ၣ်တ့န့ၢ်ဝဲ ဒီးထိၣ်ဖူသိနာ်က့ ယိၤမုၢ်ဂၤဒီးတ့န့ၢ်ဝဲ ဒီးလၢ်ဖးထံသ့ၣ်အီၤန့ၣ် ယဆိကမိၣ် ပယီၤကရၢကရိဟဲစိာ်ဝဲမ့ၢ်နီၤ ဆို ပထံၣ်ဘၣ်ဒ်သိး စမူစါသ့ၣ်မနုၤမတၤဂ့ၤ ပထံၣ်ဘၣ်ဒ်သိးပှၤတဖုတဖုဟဲစိာ် ဒီးအဲၣ်ဒိးဒုးအီၣ်ဝဲဒၣ်ပှၤကိးဂၤဒဲးမ့ၢ်နီၤ ဆို ကဲဝဲဒၣ်အဒိတဲာ်တခါလၢဒ်သိး နဟဲလၢကလုာ်မတၤမတၤမ့ၢ်ဂ့ၤ ပမုၢ်ဂၤသ့ၣ်န့ၣ် ဒ်သိးသိးလီၤ အဝဲသ့ၣ်အဲၣ်ဒိးဒုးအီၣ်တၢ်ဒီး အဲၣ်ဒိး take care ဒ်န့ၣ်မ့ၢ် ဆို ဖျါဒ်သိးအဒိတဲာ်အဂ့ၤတခါလီၤမ့ၢ်နီၤ. ပအဲၣ်ဒိးလၢနကတဲကျဲဘၣ်က့ၤ ပှၤလၢအဖီတၢ်ဖိသ့ၣ်တဖၣ်န့ၣ် ပှၤတဲအီဝံၣ်မး ဟဲက့ၤဟဲပကးဒိၣ်မး မၤမုာ်ဒိၣ်မးမ့ၢ်နီၤ အဃိန့ၣ် အဝဲတဲကျဲက့ၤသ့ၣ်သ့ၣ် ဒီးစံးဘျုးက့ၤအီၤသ့ၣ်သ့ၣ်က့ၤမ့ၢ်နီၤ ပှၤအါဂၤန့ၣ်သးမုာ်ဒိၣ်မးအဃိမ့ၢ်နီၤ ဒီး ယအဲၣ်ဒိးသံကွၢ်အဂၤတခါန့ၣ် တၢ်လဲၤလၢဟံၣ်ဝါ တၢ်လဲၤဆန္ဒပြတဘျီညါမ့ၢ်နီၤ တၢ်လဲၤပာ်ဖျါသးတဘျီညါအံၤန့ၣ် မ့ၢ်တဘျီညါအံၤကဝံၤလီၤ မ့တမ့ၢ်ဟီန့ၣ် လၢခံန့ၣ် တၢ်ရဲၣ်တၢ်ကျဲၤကအိၣ်ဒံးဧါ ခီပညီမ့ၢ် တၢ်ကပာ်အဆၢထဲလဲၣ် မ့ၢ်တၢ်ကပတုာ်ဂီၤဖဲအံၤတဘျီဃီလၢဝံၤန့ၣ်ကဝံၤလီၤ နတဲပျီပှၤတစဲးဖိမ့ၢ်နီၤ. ခါဆူညါန့ၣ်ဒုး အဝဲအံၤဒုး တဲလီၤတံၢ်လီၤဆဲးဒုး တဘၣ်ဒံးဘၣ်မ့ၢ်နီၤ. ဘၣ်ဆၣ်ခဲအံၤဒုး ပထံၣ်ဘၣ်ဒ်သိး state တဘ့ၣ်တဘ့ၣ်နာ်က့ အဝဲသ့ၣ်အိၣ်ဒီး အတၢ်ရဲၣ်တၢ်ကျဲၤမ့ၢ်နီၤ. ဒ်သိးအဒိနဲနုာ်အိၣ်လၢ North Carolina န့ၣ် လၢ 17 သီ သုနာ်က့သုကမၤ multi ethnic protest လီၤ. အဂ့ၤဒိၣ်မးလီၤ အဝဲန့ၣ်နာ်က့. ဆိုတော့ ပဝဲဒုး ဒ်သိး ပတသ့ၣ်ညါလီၤတံၢ်လီၤဆဲးဒံးဘၣ်, ဘၣ်ဆၣ်ခါဆူညါဒုး ပကဆဲးမၤ လီၤဆီလၢဒ်သိး petition မ့ၢ်နီၤ, လံာ်လဲၢ်လၢပကဆှၢလီၤလၢခိၣ်နၢ်သ့ၣ်တဖၣ်န့ၣ် ခါဆူညါနာ်က့ ပကလိၣ်ဘၣ် signature မ့ၢ်နီၤ. အဝဲတၢ်ဒုးနာ်က့ အဝဲန့ၣ်ဒုးလီၤတံၢ်လီၤဆဲးလီၤ ပကဆဲးမၤ petition သ့ၣ်န့ၣ် ပကဆဲးမၤဒံး. ဘၣ်ထွဲလၢ event ဒုးခဲအံၤဒုး အဝဲပတဲလီၤတံၢ်လီၤဆဲးဒုးတဘၣ်ဒံးဘၣ်. ဘၣ်ဆၣ်ယအဲၣ်ဒိးတဲ ခိၣ်နၢ်မ့ၢ်နီၤ, သးစၢ်မ့ၢ်ဂ့ၤ အဝဲ လၢ state အဘ့ၣ်တဘျုးခါ ယအဲၣ်ဒိးတဲ သုမ့ၢ်မၤဒ်သိး multi ethnic protest ဒ်လဲၣ်နာ်က့ဂ့ၤလီၤမ့ၢ်နီၤ. ဒီးကွဲးလံာ်ဆူသု representative သု senators သ့ၣ် ဆဲးမၤ ပကဘၣ်မၤလီၤပဝဲကိးဂၤဒဲး, ဒီး ပဝဲနာ်က့ ပကတဲသကိးတၢ်ဒံးမ့ၢ်နီၤ, ခဲကပ planning meeting န့ၣ် ခဲကပမ့ၢ် ပကဘၣ်ထံၣ်လီၤပသးဒံးဒီး ခဲကပ planning အိၣ်ဒုး ပကတဲပၠးက့ၤပှၤကိးဂၤဒဲးမ့ၢ်နီၤ. မ့ၢ်ဂ့ၤလီၤနီၤ, ပှၤ comment လီၤဝဲတဂၤလၢဘၣ်သးမၤဝဲသီတဘျီဒံး တဲဝဲနီၤ, ပဝဲ to do protect again တဲဝဲ ပှၤအိၣ်တဂၤအဲၣ်ဒိးလဲၤသီတဘျီဒံး တဲဝဲအဃိန့ၣ် ယဆိကမိၣ်လၢမ့ၢ်မၤသီတဘျီန့ၣ် ပှၤကလဲၤလီၤ, အဃိန့ၣ် ကဲဝဲတၢ်လၢအဂ့ၤ ယအဲၣ်ဒိးသံကွၢ်အသီ တၢ်သံကွၢ်အသီတဖျၢၣ်န့ၣ် ခီဖျိလၢတၢ်လဲၤလၢဟံၣ်ဝါတဘျီညါ တၢ်လဲၤစးတပျးတဘျီညါမ့ၢ်နီၤ တၢ်လဲၤပာ်ဖျါသးတဘျီညါန့ၣ်မ့ၢ် တၢ်လဲၤထံၣ်လိာ်သးဒီးအဝဲအမဲရကၤ ပှၤဘၣ်မူဘၣ်ဒါ ပဒိၣ်မ့ၢ်ဂ့ၤ ခိၣ်နၢ်တဂၤဂၤမ့ၢ်ဂ့ၤ ခီဖျိတၢ်တဲသကိးတၢ်လၢ person န့ၣ်မ့ၢ်နီၤ လၢထံၣ်သကိးမ့ၢ် ပတဲသကိးတၢ်ယါန့ၣ် အိၣ်ဧါ မ့တမ့ၢ်န့ၣ် အိၣ်ဒၣ်ထဲလၢတၢ်ကွဲးလံာ်ကွဲးလဲၢ်တခါလီၤ. အန့ၣ် မဟါလၢမဟါကဒု ဒ်သိးပတထံၣ်ဘၣ်မ့ၢ်နီၤ လၢခိၣ်နၢ်သ့ၣ်ဒု ပတထံၣ်ဘၣ် ဘၣ်ဆၣ် အဝဲလံာ်လၢယဖးနီၤ လံာ်လၢယဖးလၢဒ်သိး White House အမဲာ်ညါသ့ၣ်န့ၣ်ဒု ကဲဝဲဒၣ် petition လံာ်မ့ၢ်နီၤ ပှၤလၢအ sign သ့ၣ်န့ၣ် အဝဲသ့ၣ်ကသ့ၣ်ညါဝဲလီၤ ဒ်သိးနဲဒၣ်ယၤနာ်က့ ပ promote ဖဲအံၤမ့ၢ်နီၤ အဝဲလံာ်န့ၣ်ဒု ပကဆှၢလီၤလၢ President Biden အအိၣ် ဒီး လၢအလံာ်ဒီး ပှၤခိၣ်နၢ် ပှၤကညီဖိခိၣ်နၢ်တနီၤနီၤနာ်က့ အဝဲသ့ၣ် ထံၣ်သကိးဘၣ် in person မ့ၢ်နီၤ နီၢ်ကစၢ်န့ၢ်ဘၣ်အခွဲးအယာ် ဒီးထံၣ်ဘၣ်ဒီး senator တနီၤနီၤစ့ၢ်မ့ၢ်နီၤ အဃိန့ၣ် ဒီးယအဲၣ်ဒိး မုၢ်ကၢယတဲသိးလီၤ ယကတဲကဒါတဘျီဒ်သိး သုနာ်က့ သုအိၣ်လၢ state ဖဲလဲၣ်ဖဲလဲၣ်န့ၣ်န့ၣ် ဂုာ်ကျဲးစၢးနီၤ ကွဲးလံာ်ဒီး ဂုာ်ကျဲးစၢး အဝဲထံၣ်ဒီးနခိၣ်နၢ်သ့ၣ်မ့ၢ်နီၤ တဲပျးတၢ်ဂ့ၢ်တၢ်ကျိၤ အဝဲ ခဲကအန့ၣ် ခါဆူညါတၢ်မ့ၢ်တၢ်ခွဲးယာ်မ့ၢ်အိၣ်န့ၣ် ဒ်သိးယအဲၣ်ဒိးတဲပျးတစဲးဒံးဘၣ်ထွဲလၢ state ဖဲလဲၣ်သ့ၣ်န့ၣ် အရ့ဒိၣ်လဲၣ်မ့ၢ်နီၤ. မ့ၢ် အဝဲ ပဒီပုၢ်ဝဲၢ်တဂၤ comment လီၤဝဲဒၣ်လၢတဲဝဲလၢ Utah Salt Lake City န့ၣ် အဝဲမၤသ့သ့န့ၣ် မၤဝဲကိးနွံဒဲးလီၤမ့ၢ်နီၤ. အဝဲ every week န့ၣ် တဲဝဲ Saturday န့ၣ် လဲၤဝဲကိးနွံဒဲးလီၤ. ဒီးမ့ၢ်တၢ်လၢအဂ့ၤတခါလီၤ. ယဆိကမိၣ်ဒီး တၢ်ဂ့ၢ်တခါအံၤဒီး ပကဘၣ်ဆဲးလဲၤတုၤလၢအဝဲပယီၤသုးမုၢ်ဒိၣ်သရၣ်အံၤ လီၤပှီၢ်တစုလီၤမ့ၢ် မ့ၢ်တလီၤပှီၢ်ဘၣ်ဒီး ပတဟ့ၣ်ဆိဘၣ်မ့ၢ်နီၤ. အဃိန့ၣ် အဝဲ ခဲခဲအံၤန့ၣ် ဘၣ်ဃးလၢဟံၣ်ဝါတၢ်လဲၤဟီဒီး ယဆိကမိၣ်အံၤ တၢ်သံကွၢ်ကအိၣ်ပှဲၤလီၤ. ဘၣ်ဆၣ်နာ်က့ ယအဲၣ်ဒိးသံကွၢ်နၤလၢတၢ်ဂ့ၢ်လၢအဂၤတနီၤမ့ၢ်နီၤ. အဝဲ လၢအဝဲ ခီပညီတၢ်တီခိၣ်ရိၣ်မဲ ဘၣ်ဃးလၢပှၤမၤသကိးတၢ်လၢဟံၣ်ဝါ ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်န့ၣ် ဒ်သိးတၢ်လဲၤလၢဟံၣ်ဝါတဘျီညါအံၤမ့ၢ်နီၤ, တၢ်ဖံးသကိးမၤသကိး ဒီးတၢ်ပိာ်တၢ်တၢၣ်ပီၣ်တဲသကိးဒီးခိၣ်နၢ်လၢထံလီၢ်ကီၢ်ပူၤန့ၣ် အဝဲ တၢ်ဃ့တၢ်ဟ့ၣ်ကူၣ်ဖးစ့ၢ်ကီး မ့ၢ်တၢ်မၤသကိးန့ၣ် အိၣ်စ့ၢ်ကီးလၢကျဲတဘိဘိအိၣ်ဧါမ့ၢ်နီၤ, နတဲပျးပှၤကသ့ဧါ. ပှၤခိၣ်နၢ်လၢအိၣ်လၢကီၢ်ပယီၤအပူၤဒုခဲအံၤဒုတအိၣ်ဒံးဘၣ်မ့ၢ်နီၤ. ဒ်သိးဘၣ်ဆၣ်ပမုၢ်လၢ်လၢခါဆူညါန့ၣ် ပကန့ၢ်ဘၣ်အခွဲးယာ်မ့ၢ်နီၤ, ပကန့ၢ်ဘၣ်အခွဲးယာ်ဒ်သိး ပကထံၣ်ဘၣ်လၢပက advocate မ့ၢ်နီၤ, ပကတဲပျးဒ်သိးတၢ်ဂ့ၢ်တၢ်ကျိၤ ပာ်ဖျါတၢ်ဂ့ၢ်တၢ်ကျိၤသးန့ၣ် ပမုၢ်လၢ်လၢခါဆူညါန့ၣ် ပကန့ၢ်ဘၣ်အခွဲးယာ်မ့ၢ်နီၤ, so ပကဘၣ်ဆဲးအဝဲ network ပကဘၣ်ဆဲးဂုာ်ကျဲးစၢး ခါဆူညါန့ၣ် ပကဘၣ်ဆဲးမၤလီၤမ့ၢ်နီၤ, ခဲအံၤဒုတအိၣ်ဒံးဘၣ်မ့ၢ်နီၤ. မ့ၢ် ယအဲၣ်ဒိးသံကွၢ်နၤ တဘၣ်ဃးလၢ ဝံသးစူၤလီၤဒီး တၢ်သံကွၢ်အိၣ်အါတစဲးဖိန့ၣ် တၢ်သံကွၢ်အံၤတၢ်စံးဆၢဖုၣ်လီၤမ့ၢ်နီၤ. အဝဲ ကဲဝဲ ကဲထီၣ်သးလၢပပှၤကညီတဝၢပူၤလၢကီၢ်ချၢန့ၣ်အါမ့ၢ်နီၤ, တၢ်ဂ့ၢ်တခါဘၣ်ထွဲဒီးတၢ်ဆီၣ်ထွဲမၤစၢၤက့ၤပပှၤကလုာ်လၢထံလီၢ်ကီၢ်ပူၤနီၤ, အဝဲပှၤအိၣ်ဝဲဒၣ်အါဒံအါဂၤလၢဘၣ်ယိၣ်ဘၣ်ဘှီတၢ်လၢပဟဲအိၣ်လၢထံကီၢ်တဘ့ၣ်အံၤ ပမ့ၢ်မၤစၢၤပပှၤကလုာ် ပမၤစၢၤက့ၤပပှၤကလုာ် ပှၤမ့ၢ်သ့ၣ်ညါန့ၢ်ပှၤန့ၣ် ပှၤကနီၣ်က့ၤပှၤမ့ၢ် အဝဲမ့ၢ်ပကဘၣ်တၢ်ကီတၢ်ခဲတမံၤမံၤဧါ, လၢတၢ်အိၣ်သးတခါအံၤအဖီခိၣ်န့ၣ် နကတဲပျးပှၤ တၢ်အိၣ်သးအံၤအဖီခိၣ်န့ၣ် ကတဲပျးပှၤတစဲးမး နတဲပျးပသ့ဧါ. ဝံသးစူၤတဲက့ၤတဘျီ နတဲဒ် နတဲ clear တစဲးဖိ ဒ်လဲၣ် ဝံသးစူၤလီၤ. ပပှၤကလုာ်မ့ၢ်နီၤ ပပှၤကညီဖိလၢအိၣ်လၢ ပပှၤကညီဖိနီၤ မ့ၢ်အိၣ်လၢထံကီၢ်တဘ့ၣ်အပူၤမ့ၢ်နီၤ အိၣ်လၢကီၢ်အမဲရကၤ ဒီး အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢအဝဲ ဆီၣ်ထွဲမၤစၢၤက့ၤပှၤကလုာ်လၢထံလီၢ်ကီၢ်ပူၤမ့ၢ်နီၤ ဘၣ်ယိၣ်ဝဲလၢပှၤကသ့ၣ်ညါန့ၢ်အီၤ ဘၣ်ယိၣ်ဝဲလၢပှၤကမၤကီမၤခဲအီၤ ဘၣ်ယိၣ်လၢပှၤကနီၣ်က့ၤအီၤ တၢ်အိၣ်သးတခါအံၤအဖီခိၣ်န့ၣ် နကတဲ share ထီၣ်ပှၤတစဲးဖိမ့ၢ်နီၤ. ပှၤကနီၣ်က့ၤဒ်သိး ဘၣ်ယိၣ်ဝဲလၢအန့ၣ် ကီၢ်အမဲရကၤပဒိၣ်အကနီၣ်က့ၤအီၤဒ်န့ၣ် မ့ၢ် Okay, so စးလီၤလၢ တဘီဝဲန့ၣ်ဒု ပှၤကညီ sorry ကီၢ်အမဲရကၤပဒိၣ်ဒုတနီၣ်ဟးသူဘၣ်မ့ၢ်နီၤ ဘၣ်ထွဲလၢအန့ၣ် protest သ့ၣ်ဒ်သိး ပလဲၤတဲပျးတၢ်ဂ့ၢ်တၢ်ကျိၤသ့ၣ်န့ၣ် ကဲဝဲဒၣ်ဒ်သိး human rights နီၤ constitutional right လီၤမ့ၢ်နီၤ ပတၢ်န့ၢ်သါလီၤမ့ၢ်နီၤ ဖဲဖဲအံၤန့ၣ်ဒ်သိး ဝဲန့ၣ်ဒုနတလိၣ်ကိၢ်ဘၣ်မ့ၢ်နီၤ တၢ်လၢနတဲပာ်ဖျါသ့ၣ်န့ၣ် ပဒိၣ်ဟဲမၤနၤမနုၤမးတသ့ဘၣ်နီၤ တမ့ၢ်တၢ်အကမၣ်ဘၣ် မ့ၢ်တၢ်လၢအဂ့ၤ တၢ်လၢနမၤသ့လီၤ န rights လီၤမ့ၢ်နီၤ အဝဲအဂၤတခါယသ့ၣ်ညါလၢပှၤတနီၤနီၤန့ၣ် ဒုခီဖျိလၢ အဟံၣ်ဖိဃီဖိမ့ၢ်ဂ့ၤ အတံၤသကိးန့ၣ် ဆွေမျိုးသ့ၣ်န့ၣ် အိၣ်တီၢ်လၢကီၢ်ပယီၤမ့ၢ်နီၤ အဝဲသ့ၣ် ဘၣ်ယိၣ်ဘၣ်ဘှီဝဲဒၣ် okay ယမ့ၢ်ကွဲး တၢ်တခါခါ ယမ့ၢ်တဲတၢ်တခါခါန့ၣ် ပဒိၣ်န့ၣ် ကီၢ်ပယီၤမ့ၢ်နီၤ ကီၢ်ပယီၤသုးသ့ၣ်န့ၣ် အကလဲၤမၤဒၢး အဝဲယဆွေမျိုးဧါနီၤ အဝဲသ့ၣ်ဘၣ်ယိၣ်လီၤ အကြၢးဘၣ်ယိၣ်လီၤမ့ၢ်နီၤ ဘၣ်ဆၣ်ယအဲၣ်ဒိးတဲန့ၣ် နကဘၣ်ဆၢတဲာ်နနီၢ်ကစၢ်လီၤမ့ၢ်နီၤ နမ့ၢ်တဲဒ်သိးအဝဲ obviously မ့ၢ်နီၤ ဒ်သိးနမ့ၢ်မၤတဘူၣ်ဘၣ်န့ၣ် တၢ်လၢကျဲအဂၤသ့ၣ်အိၣ်လီၤမ့ၢ်နီၤ ဒီးနဆှၢလီၤတၢ်မၤဘူၣ်သ့ၣ်သ့ နဘါထုကဖၣ်န့ၢ်ပှၤမ့ၢ်သ့ နကွဲးလီၤလံာ်ဆူ နခိၣ်နၢ်သ့ၣ်သ့ တခါတခါ နမ့ၢ်ပာ်ဖျါနမဲာ်သၣ်တဘူၣ်ဘၣ်န့ၣ် နတလိၣ်မၤဘၣ် ဘၣ်ဆၣ်တၢ်လၢအဂၤသ့ၣ်န့ၣ် နမၤသ့န့ၣ်အိၣ်လီၤ. So အရ့ဒိၣ်ကတၢၢ်န့ၣ်ဒုး နဘၣ်ဃုမ့ၢ်နီၤ နမၤသ့မနုၤလဲၣ် နတအဲၣ်ဒိးပာ်ဖျါနမဲာ်သၣ်ဘၣ် နတအဲၣ်ဒိး နကလုၢ်န့ၣ် နတအဲၣ်ဒိးမၤသီၣ်ဒိၣ်ဒိၣ်ဘၣ်မ့ၢ်နီၤ so တၢ်ကျဲအဂၤသ့ၣ်အိၣ်လီၤ so get creative ဒီး ဃုကျဲအဂၤမ့ၢ်နီၤ ဒီးမၤမ့ၢ်နီၤ. ယအဲၣ်ဒိးသံကွၢ်တၢ်တသံကွၢ်သီတတိၢ်နၤ တတိၢ်ဒံးဘၣ်ဒီး နစံးဆၢမ့ၢ်သ့ဒီး သ့လီၤ မ့ၢ်တသ့တလိၣ်မ့ၢ်နီၤ. အဝဲ ပပှၤကညီဖိန့ၣ် ကိးဂၤဒဲးဃၣ်ဃၣ်လီၤမ့ၢ်နီၤ ကိးဂၤဒဲးပပှၤကညီဖိ ဒီတကလုာ်ညါဃၣ်ဃၣ် ပာ်ခူသူၣ်ဃာ်တၢ်လၢသးပူၤမ့ၢ်နီၤ. အပာ်ဃာ်တၢ်လၢသးပူၤတခါန့ၣ် မ့ၢ်တၢ်မနုၤလဲၣ်န့ၣ် အဝဲ ယဟ့ၣ်ဒိ ဟံၣ်ဖိဃီဖိတဒူၣ်နီၤ, ဟံၣ်ဖိဃီဖိတဒူၣ်န့ၣ် ပှၤအၢပှၤသီတဒူၣ် ဟဲမၤအၢမၤသီ မ့ၢ်ဧါ, ဟဲမၤအၢမၤသီအီၤ ပာ်လၢဟံၣ်ဖိဃီဖိတဒူၣ်ကျါန့ၣ် ပာ်မ့တမ့ၢ်ပှၤတဂၤဂၤနီၤ, ဆၢထၢၣ် ဒီးဒီသဒၢက့ၤဝဲ အဟံၣ်ဖိဃီဖိ အဲၣ်ဒိးမၤစၢၤက့ၤအဟံၣ်ဖိဃီဖိ ဒီးအဲၣ်ဒိး protect ဝဲဟံၣ်ဖိဃီဖိမ့ၢ်နီၤ. လၢအတၢ်ဂဲၤဆၢထၢၣ်တဘျီညါန့ၣ် ပှၤလၢအအိၣ်လၢတၢ်ချၢသ့ၣ်တဖၣ်န့ၣ် အဝဲထံၣ်ဝဲဒၣ်လၢပှၤတဂၤအံၤ မ့ၢ်ဝဲဒၣ်ပှၤအၢပှၤသီလီၤ. ဒီးပှၤလၢအဟဲမၤအၢမၤသီတၢ်ကျါန့ၣ် မ့ၢ်ဒၣ်ပှၤလၢအဂ့ၤလီၤ. ပှၤဟံၣ်ဖိဃီဖိတဂၤလၢအဒီသဒၢတၢ်န့ၣ် မ့ၢ်ပှၤအၢပှၤသီ, ဒီးတကးဒံးဘၣ် လၢပပှၤကညီဖိကျါန့ၣ် တၢ်ကတိၤတဖျၢၣ်န့ၣ် တဲဝဲတဘူၣ်ဘၣ် ခီပညီ ကမၤစၢၤပှၤကလုာ်မ့ၢ်ဂ့ၤ ဘၣ်ဃးလၢတၢ်ဒီသဒၢတဖၣ်မ့ၢ်ဂ့ၤမ့ၢ်နီၤ, ကမၤစၢၤပှၤကလုာ် ခီပညီဖျါဒ်သိးလၢပမၤစၢၤပှၤတဒူၣ်အံၤန့ၣ်လီၤ လၢပမၤစၢၤပှၤအၢပှၤသီမ့ၢ်နီၤ, တမ့ၢ်လၢပမၤစၢၤပှၤအၢပှၤ မ့ၢ်ပမၤစၢၤပှၤအၢပှၤသီဧါမ့ၢ်, ကဲသိး ပှၤတဂၤလၢအဆၢထၢၣ်ဒီသဒၢက့ၤအထံဖိကီၢ်ဖိ အဒူဖိသဝီဖိနီၤ, ဒီးကဟံးန့ၢ်ဝဲတၢ်ဘံၣ်တၢ်ဘၢမ့ၢ်ဂ့ၤ ဆှၢန့ၢ်ဝဲတၢ်ကစီၣ်ဒ်သိးလၢပှၤအၢပှၤသီမ့ၢ်ဟဲဖဲလဲၣ်ဖဲလဲၣ် ကန့ၢ်က့ၤတၢ်ဂ့ၢ်တၢ်ကျိၤဒီးကစံၣ်သဒၢသး ကဃၣ်သဒၢသး, ခီပညီပှၤတဒူၣ်လၢအဂဲၤဆၢထၢၣ်ဒီးဒီသဒၢက့ၤကမျၢၢ်န့ၣ် အဝဲဘၣ်တၢ်ထံၣ်အီၤလၢမ့ၢ်ဝဲပှၤအၢပှၤသီ, ဒီးဘၣ်ပှၤအိၣ်ဒၣ်အါဒံအါဂၤလၢအိၣ်ဒီးတၢ်ဘၣ်ယိၣ်ဘၣ်ဘီလၢခီပညီ ပမ့ၢ်မၤစၢၤဝဲပှၤတဂၤလၢအဒီသဒၢက့ၤကမျၢၢ်န့ၣ် ပှၤကထံၣ်ပှၤလၢပမ့ၢ်ပှၤအၢ, ပှၤကထံၣ်ပှၤလၢပမ့ၢ်ပှၤဒီသ ဆီၣ်ထွဲပှၤအၢ, တၢ်ဂ့ၢ်တခါအံၤ ပအဲၣ်ဒိးလၢနကတဲပျးပှၤတစဲးဖိမ့ၢ် နနၢ်ပၢၢ်တၢ်သံကွၢ်လီၤတံၢ်ယၤမ့ၢ် နတၢ်သံကွၢ်န့ၣ် ထီတစဲးဖိ အကဲသိး အကဲတမ့ၢ်သိးတၢ်သံကွၢ်ဘၣ်မ့ၢ်နီၤ, ဒ်သိးလၢ ယအဲၣ်ဒိးလၢနကတဲပျးပှၤလၢန idea နတၢ်ထံၣ်တခါမ့ၢ်နီၤ, နကပာ်ဖျါနတၢ်ထံၣ်တခါန့ၣ် So တၢ်ကဲလီၤသးလၢကီၢ်အမဲရကၤ လၢကီၢ်ပယီၤန့ၣ်ဒီး လၢကီၢ်ပူၤ, ယအဲၣ်ဒိးတဲန့ၣ်လၢကီၢ်ပူၤမ့ၢ်နီၤ, ခီပညီကီၢ်ပူၤန့ၣ် ယကတဲလိၤလိၤလီၤမ့ၢ်နီၤ, အဝဲ ပပှၤကညီဖိန့ၣ် ပအိၣ်ဒီးပှၤလၢဒီသဒၢဝဲကမျၢၢ်တနီၤနီၤ, ပပှၤအိၣ်ဒီးပမ့ၢ်န့ၣ် ပပှၤကညီဖိလၢ ထံၣ်ဝဲလၢပှၤဟဲမၤအၢမၤသီပပှၤကလုာ် ပပှၤဒူဖိသဝီဖိ ဒီးပှၤလၢ တနီၤအကျါန့ၣ် ဂဲၤဆၢထၢၣ် ဒီးဟံးန့ၢ်တၢ်ခွဲးတၢ်ယာ် ဒီးအဲၣ်ဒိးဒီသဒၢက့ၤပှၤကလုာ်နီၤ, ဒီသဒၢက့ၤပှၤကလုာ် ဒီးဒီသဒၢက့ၤအထံဖိကီၢ်ဖိ ဟံၣ်ဖိဃီဖိ family မ့ၢ်နီၤ, ဒီသဒၢက့ၤ family လၢပှၤတနီၤနီၤအိၣ်လၢထံဂုၤကီၢ်ဂၤမ့ၢ်နီၤ, အဲၣ်ဒိးဆီၣ်ထွဲမၤစၢၤဝဲပှၤတဒူၣ်န့ၣ်လီၤ. အဲၣ်ဒိးမၤစၢၤပှၤတဒူၣ်လၢအဒီသဒၢက့ၤ human right မ့ၢ်နီၤ, အဲၣ်ဒိးဆီၣ်ထွဲပှၤတဒူၣ်နီၤ, ဘၣ်ဆၣ်သနာ်က့န့ၣ် ပျံၤလီၤအသးလၢ ပှၤကဆိကမိၣ်အီၤလၢ မ့ၢ်ဝဲဒၣ်ပှၤတဂၤလၢအဆီၣ်ထွဲဝဲဒၣ်ပှၤအၢပှၤသီ တၢ်ဂ့ၢ်တခါအံၤ ပအဲၣ်ဒိးလၢနကတဲအါထီၣ်ပျးပှၤတစဲးဖိမး. Okay, so ပမ့ၢ်တဲလၢကီၢ်ပယီၤန့ၣ်ဒုး အဝဲ ပှၤမ့ၢ်ဟဲနုာ်လီၤလၢနဟံၣ်ပူၤနီၤ, ပှၤမ့ၢ်ဟဲနုာ်လီၤလၢနဟံၣ်ပူၤ ပှၤမ့ၢ်ဟဲကိးနဖိမုၣ် နဖိခွါနီၤ, တဂၤဂ့ၤတဂၤဂ့ၤ ပှၤမ့ၢ်ဟဲမၤတရီတပါတဂၤဂၤန့ၣ်ဒုး နကအိၣ်ဆၢထၢၣ်ဒီးနကကွၢ်ဒ်န့ၣ်လီၤဧါ. ယအဲၣ်ဒိးသံကွၢ်က့ၤမ့ၢ်နီၤ, ပှၤလၢအတဲဝဲဒၣ် ပှၤတဂၤလၢအဆၢထၢၣ်လၢဟံၣ်ဖိဃီဖိအဂီၢ်န့ၣ် နတဲအဝဲမ့ၢ်ပှၤတဂၤလၢ အန့ၣ် ဘၣ်တဲဒ်လဲၣ် ပှၤတကြၢးမၤဝဲဒ်န့ၣ်မးမ့ၢ်နီၤ, နမ့ၢ် criticize အီၤဒ်န့ၣ် နမ့ၢ်သံကွၢ်က့ၤနသးမ့ၢ်နီၤ, နဟံၣ်ပူၤန့ၣ် ပှၤမ့ၢ်ဟဲနုာ်လၢနဟံၣ်ပူၤန့ၣ် နကဆၢထၢၣ်ဒီး နကကွၢ်ဒ်န့ၣ်လီၤဧါ. Okay မ့ၢ်ဒ်န့ၣ်ဒုး အဝဲ I feel bad for your family နီၤ, နမ့ၢ်ပိာ်ခွါမ့ၢ်ဂ့ၤ ပိာ်မုၣ်မ့ၢ်ဂ့ၤ ပှၤမ့ၢ်ဟဲနုာ်လီၤလၢနဟံၣ်ပူၤဒီး ပှၤဟဲမၤတရီတပါန့ၣ် နမ့ၢ်ဆၢထၢၣ်ဒီးကွၢ်ဒ်န့ၣ်ဒုး နမ့ၢ်ပှၤလၢဒ်သိး ဘၣ်တဲဒ်လဲၣ် ပှၤလၢအိၣ်ဒီးအသးန့ၣ်ပှဲၤလၢ ဒ်သိးတၢ်ပျံၤတၢ်ဖုးလီၤမ့ၢ်နီၤ, ဒ်သိး နထီဒါတၢ်တဘူၣ်ဘၣ်မ့ၢ်နီၤ, so နတကြၢး နမ့ၢ်မၤတမုာ်နာ်က့ ပှၤလၢအမၤန့ၣ် ပှၤမၤသ့လီၤမ့ၢ်နီၤ, ဒီးပှၤတဂၤဂၤမ့ၢ်ဂ့ၤ, ပှၤကရၢကရိတခါခါမ့ၢ်ဂ့ၤ, ပှၤလၢအဲၣ်ဒိးမၤစၢၤနာ်က့ ယဲတၢ်ထံၣ်ဒု မ့ၢ်တၢ်လၢအဂ့ၤလီၤမ့ၢ်နီၤ. တၢ်ဆၢကတီၢ်ခဲအံၤန့ၣ် ဒ်သိးပှၤတနီၤနီၤန့ၣ် ဟ့ၣ်လီၤအသးသမူန့ၣ် အဝဲန့ၣ်ခီဖျိလၢ အဝဲသ့ၣ်န့ၣ်အိၣ်ဒီး ဘၣ်တဲဒ်လဲၣ် courage မ့ၢ်နီၤ, အဝဲသ့ၣ်အိၣ်လၢ courage အဃိ အဟ့ၣ်လီၤဝဲအသးသမူန့ၣ် မ့ၢ်ဝဲဒၣ်ဒ်သိးပဘၣ်ကွၢ်လိဝဲသ့ၣ်လီၤမ့ၢ်နီၤ. ခဲအံၤဒုလၢကီၢ်ပယီၤဒု ပသ့ၣ်ညါလီၤ ပှၤတနီၤနီၤန့ၣ် အပျံၤတၢ်ဆူၣ်အဃိ အဲၣ်ဒိးလၢပှၤကပိာ်ကပၤဒီးနာ်က့ ပျံၤဃုာ်ဒီးအဝဲသ့ၣ်မ့ၢ်နီၤ. အဃိန့ၣ် နမ့ၢ်တအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤမ့ၢ်န့ၣ် ဒ်သိးမၤပျံၤပှၤမ့ၢ်တဂ့ၤမ့ၢ်နီၤ, ယအဲၣ်ဒိးတဲဒ်န့ၣ်လီၤ. မ့ၢ်တၢ်ဘျုးနီၤ, ခီဖျိလၢနတၢ်န idea တခါအံၤအဖီခိၣ်န့ၣ် ယအဲၣ်ဒိးသံကွၢ်နၤလိၤလိၤလီၤ. အဃိန့ၣ် ယဟဲဒိလီၤခဲကဲန့ၣ် လၢပပှၤကညီဖိအကျါန့ၣ် ပအိၣ်ဒီးပပှၤကညီဖိလၢ အဝဲဖီၣ်ထီၣ်ဝဲတၢ်စုကဝဲၤဒီးဒီသဒၢက့ၤအပှၤကလုာ်မ့ၢ်နီၤ. လၢတၢ်ဂ့ၢ်တခါအဖီခိၣ်န့ၣ် ပအဲၣ်ဒိးမၤစၢၤသုသ့လီၤ. ဘၣ်မနုၤပှၤသ့ၣ်တဖၣ်န့ၣ် မ့ၢ်ပှၤလၢအဂ့ၤလီၤ. မ့ၢ်ပှၤအါတက့ၢ်န့ၣ် မ့ၢ်ဒၣ်ပှၤခရံာ်ဖိလီၤ. မ့ၢ်ပှၤလၢအဲၣ်ပှၤထံဖိကီၢ်ဖိ အဲၣ်ပှၤကလုာ်ဒီသဒၢက့ၤဟံၣ်ဖိဃီဖိ, ပအဲၣ်ပအိၣ်လၢထံဂုၤကီၢ်ဂၤ ပအဲၣ်ဒိးမၤစၢၤလီၤ. ပမၤစၢၤဖျိဖျိဖျါဖျါန့ၣ် ပမၤစၢၤသ့ဧါ ဘူးဧါမ့ၢ်နီၤ. နအဲၣ်ဒိးတဲကနီၤမ့ၢ်တၢ်ဘၣ်ယိၣ်အိၣ်တမံၤမံၤဧါ. So အခဲအံၤန့ၣ် လၢကီၢ်ပယီၤအပူၤန့ၣ်မ့ၢ်နီၤ, ပထံၣ်န့ၣ် ပနၢ်ဟူဒီးပထံၣ် အဝဲပပှၤကညီဖိ သးစၢ်တနီၤနီၤနာ်က့ အဝဲသ့ၣ်တူၢ်ဝဲတကဲလၢၤဘၣ်. တူၢ်ဝဲတကဲလၢၤဒီး အဝဲသ့ၣ်သ့ၣ်ညါဝဲဒၣ်တၢ်ဆၢကတီၢ်ဟဲတုၤလၢ ပမ့ၢ်ကြၢးဖီၣ်စုကဝဲၤဒီး ပမ့ၢ်ဘၣ်ဒီသဒၢပသးပကမၤလီၤမ့ၢ်နီၤ. တမ့ၢ်ဒ်သိးပကလဲၤဒ်သိး မၤဆါမၤသံပှၤမ့ၢ်ဘၣ်. ပမ့ၢ်ဖီၣ်စုကဝဲၤနာ်က့ ခီဖျိလၢပအဲၣ်ဒိးဒီသဒၢပသးအဃိ ပမၤလီၤမ့ၢ်နီၤ. Defending yourself မ့ၢ်နီၤ, defending your family, defending yourself. အဃိန့ၣ် ယတၢ်ထံၣ် personally ဒု သးစၢ်နီၤ ပှၤပိာ်ခွါ ပှၤပိာ်မုၣ်မ့ၢ်ဂ့ၤ ပှၤပိာ်ခွါမ့ၢ်ဂ့ၤ ဒ်သိးအသးမ့ၢ်အိၣ် ဒ်သိးမ့ၢ်အဲၣ်ဒိးမၤ training မ့ၢ်ဂ့ၤ မ့ၢ်အဲၣ်ဒိးလဲၤမၤလိစုကဝဲၤ ဘၣ်ခးကျိဒ်လဲၣ် မၤမနုၤမတၤတခါအံၤတခါဂ့ၤမ့ၢ်နီၤ, ဘၣ် protection ဒီသဒၢအသးအဂီၢ်ဒီးအ family အဂီၢ်န့ၣ် မ့ၢ်အဲၣ်ဒိးမၤန့ၣ် ယဲဒု good, do it. And then ဒီးပှၤလၢအဲၣ်ဒိးဆီၣ်ထွဲမၤစၢၤဝဲသ့ၣ်နာ်က့ ဂ့ၤလီၤ မၤလီၤ. ဘၣ်မနုၤအဃိလဲၣ်န့ၣ် တၢ်လၢကဲလီၤသးခဲအံၤလၢကီၢ်ပယီၤပူၤခဲအံၤန့ၣ် ဒ်သိးအတကြၢးကဲလီၤဘၣ် ဒ်သိး ခီဖျိလၢပယီၤသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်မၤနၢၤမၤဖီၣ် လၢဖီၣ်စုကဝဲၤဒီး ဒ်သိးမၤသံမၤနး ဒ်သိး ပှၤခဲလၢာ်လီၤမ့ၢ်နီၤ, တမ့ၢ်ထဲပှၤကညီဖိဘၣ် ပှၤခဲလၢာ်လီၤ. အဃိန့ၣ် ပမ့ၢ်ကြၢးဖီၣ်စုကဝဲၤဒီး ပမ့ၢ်မၤန့ၣ် တၢ်ဆၢကတီၢ်မ့ၢ်ဟဲတုၤလၢပဘၣ်မၤန့ၣ် ပဘၣ်မၤလီၤ. ဒီးပဘၣ်ပကြၢးဆီၣ်ထွဲအဝဲသ့ၣ်န့ၣ် ပကြၢးဆီၣ်ထွဲလီၤမ့ၢ်နီၤ. တၢ်ဘျုးနီၤ, ယဟ့ၣ်ဒိတခါ ယဟ့ၣ်ဒိတမံၤမ့ၢ်နီၤ, ပတဲဒိလီၤပပှၤကညီဖိလၢထံချၢကီၢ်ချၢမ့ၢ်ဂ့ၤနီၤ, အဲၣ်ဒိးမၤစၢၤအပှၤကလုာ် အဲၣ်ဒိးမၤစၢၤအသုးမုၢ်ဒိၣ် ပတဲလီၤ အဲၣ်ဒိးမၤစၢၤအသုးမုၢ်ဒိၣ်ဖျိဖျိဖျါဖျါမ့ၢ်နီၤ, အဲၣ်ဒိးမၤတၢ်မၤစၢၤခီဖျိလၢတၢ်တခါအံၤလၢကဒီသဒၢက့ၤပှၤကလုာ်လၢသုးမုၢ်ဒိၣ်ဖျိဖျိဖျါလီၤ. တၢ်ဂ့ၢ်တခါအံၤန့ၣ် ခီပညီမၤဖျိဖျိဖျါဖီခိၣ် မ့ၢ်ကဲထီၣ်ပူၤတၢ်ကီတၢ်ခဲ အိၣ်ကသ့စ့ၢ်ကီးဧါ, မ့ၢ်တၢ်ကီတၢ်ခဲလၢထံကီၢ်ပဒိၣ်တဘ့ၣ်မ့ၢ်သ့ၣ်ညါထွဲန့ၣ် တၢ်ကီတၢ်ခဲကအိၣ်ထီၣ်တမံၤမံၤဧါ. ဒီးလၢတၢ်ကီတၢ်ခဲမ့ၢ်အိၣ်ထီၣ်ဘၣ်ပူၤတမံၤမံၤမ့ၢ်နီၤ, အဝဲလၢခဲခဲအံၤ ဘၣ်ဃးလၢကလုာ်ဒူၣ်ခဲလၢာ်လၢအမဲရကၤကီၢ်ဒ်သိး ပှၤတီခိၣ်ရိၣ်မဲလၢတၢ်လဲၤလၢ ပာ်ဖျါသးဘၣ်ခိၣ်နၢ်သ့ၣ်တဖၣ်န့ၣ် ခီပညီ တၢ်မ့ၢ်ကဲသးလၢပှၤတဂၤဂၤအကျါလၢတၢ်ဂ့ၢ်တခါဖီခိၣ်မ့ၢ် အမၤစၢၤဝဲကသ့လၢကျဲတဘိဘိဧါမ့ၢ် တၢ်သံကွၢ်တခါအံၤဒုးဘၣ်တဲဒ်လဲၣ်သ့ၣ်ညါဘၣ်. ဒ်သိးနအဲၣ်ဒိးတဲဒ်သိး ပမ့ၢ်အဲၣ်ဒိးဆှၢလီၤတၢ်မၤမုာ်သ့ၣ်ဒ်န့ၣ်ဧါ, ပမ့ၢ်အဲၣ်ဒိးမၤစၢၤခီဖျိကျိၣ်စ့ဒ်န့ၣ် မ့ၢ်မၤစၢၤလီၤနာ်က့န့ၣ် အဲၣ်ဒိးမၤဖျါဖျါ တမ့ၢ်လၢကမျၢၢ်ဘၣ်, အဲၣ်ဒိးမၤစၢၤန့ၣ်လၢကဒီသဒၢက့ၤပှၤကလုာ် လၢပသုးမုၢ်သံၣ်ဘိ မၤစၢၤဖျိဖျိဖျါဖျါ တၢ်တဂ့ၢ်တခါဖီခိၣ်န့ၣ် ထံကီၢ်တဘ့ၣ် ခိၣ်နၢ်တဘ့ၣ် မ့ၢ်သ့ၣ်ညါထွဲန့ၣ် တၢ်ကီတၢ်ခဲကအိၣ်ဘၣ်ဖုးဧါ, မ့ၢ်ကအိၣ်ကသ့ဧါ, အမ့ၢ်အိၣ်ဘၣ်ဖုးမ့ၢ်နီၤ, မ့ၢ်အဝဲ အမဲရကၤကီၢ်ကလုာ်ဒူၣ်ခဲလၢာ် ပှၤဘၣ်မူဘၣ်ဒါဒ်သိးနတီခိၣ်ရိၣ်မဲခဲအံၤမ့ၢ်နီၤ, မ့ၢ်တၢ်ဂ့ၢ် မ့ၢ်ကဲဘၣ်ဖုးအသးလၢပပှၤကမျၢၢ်ဖိကျါမ့ၢ် လၢတၢ်တခါန့ၣ် ဘှါရှဲစၢၤပှၤသ့လၢကျဲတဘိဘိဧါမ့ၢ်နီၤ. အဝဲန့ၣ်ဒုးယတသ့ၣ်ညါလီၤတံၢ်လီၤဆဲးဘၣ်မ့ၢ်နီၤ, ယတသ့ၣ် ယမ့ၢ်တဲတီတီ တၢ်သံကွၢ်တခါအံၤဒုး ယတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်ခဲအံၤဒုး ပမ့ၢ်ဆှၢတၢ်မၤမုာ်သ့ၣ်န့ၣ် ပကဘၣ်ပာ်ပလီၢ်ပသးမ့ၢ်နီၤ, နကဘၣ်သံကွၢ်ဒ်သိး မတၤဂၤ မတၤဃ့လဲၣ်, မတၤထၢဒိၣ်မၤမုာ်လဲၣ်မ့ၢ်နီၤ, န့ၣ် မ့ၢ်လၢပှၤလၢနနာ် ဒီးအဝဲထၢတၢ်မၤမုာ်မနုၤအဂီၢ်လဲၣ်မ့ၢ်နီၤ. တၢ်ဆၢကတီၢ်တခါအံၤန့ၣ် ပဘၣ်ပလီၢ်ပသး, ဘၣ်ဆၣ်မုၢ်ကဲအံၤ နတဲဒ်သိးတၢ်သံကွၢ်လၢဒ်သိးကီၢ်အမဲရကၤပဒိၣ်န့ၣ် အဝဲအဲၣ်ယၤတအဲၣ်ယၤဒ်န့ၣ်ဒုး အဝဲယတသ့ၣ်ညါလီၤတံၢ်လီၤဆဲးဘၣ်နီၤ အဝဲန့ၣ်ဒုး အဝဲမ့ၢ်လၢခံတဘျီ ပမ့ၢ်သံကွၢ်ဝဲ ခီပညီပအမဲရကၤပှၤတဝၢခိၣ်နၢ်သ့ၣ်မနုၤသ့မ့ၢ်နီၤ, တဝၢခိၣ်နၢ် ဒီးကလုာ်ဒူၣ်အဂၤခဲလၢာ်ခဲဆ့ခိၣ်နၢ် မ့ၢ်သံကွၢ် မ့ၢ်ထံၣ်လိာ်သးဒီးအမဲရကၤပဒိၣ်သ့ၣ်မတၤသ့မ့ၢ် သံကွၢ်သ့ဧါမ့ၢ်နီၤ. ယအဲၣ်ဒိးလၢခီပညီ နကသံကွၢ်အီၤလိၤလိၤလီၤ. နမ့ၢ်ထံၣ်လိာ်သးဒီးအမဲရကၤပဒိၣ်ခိၣ်နၢ်တဂၤဂၤန့ၣ် ခီပညီသံကွၢ် ခဲခဲအံၤ အဝဲ ပသုးမုၢ်သံၣ်ဘိလၢထံလီၢ်ကီၢ်ပူၤန့ၣ် လိၣ်ဘၣ်တၢ်မၤစၢၤလီၤ. ပမၤစၢၤအီၤသ့ဧါမ့ၢ်နီၤ. ခီပညီပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤလၢအဒီသဒၢက့ၤအပှၤကလုာ်, မ့ၢ်ပှၤသ့ၣ်တဖၣ်လၢအဒီသဒၢက့ၤဟံၣ်ဖိဃီဖိ လၢပှၤအၢပှၤသီတဒူၣ်လၢဟဲမၤအၢမၤသီ, ခီပညီတၢ်ဂ့ၢ်တခါအံၤန့ၣ် နထံၣ်ဒ်လဲၣ်မ့ၢ်နီၤ. ခီပညီမ့ၢ်ပတဲသကိးတၢ်ဒီးအမဲရကၤပဒိၣ် ပသံကွၢ်အီၤလိၤလိၤ မ့ၢ်ကသ့ဧါ နဆိကမိၣ်, မ့ၢ်ထၢနုာ်လီၤလၢန agenda အပူၤတခါခါလၢတၢ်ဂ့ၢ်တခါဖီခိၣ်မး. အဝဲန့ၣ်ဒုးတၢ်သံကွၢ်တခါအံၤဒုး ယတဆိကမိၣ်နီတဘျီဘၣ်. ဘၣ်ဆၣ်ခဲအံၤ နသံကွၢ်ယၤအဃိ ယနၢ်ဟူ ဒ်သိးယဆိကမိၣ်ဘၣ်အခီၣ်ထံးတဘျီလီၤမ့ၢ်နီၤ. လၢညါပူၤကွံာ်န့ၣ် ယတဆိကမိၣ်နီတဘျီဘၣ်. ဒ်သိးယၤဒုး ပှၤမ့ၢ်ဃ့ယၤတိၢ်မးမုၢ် ဒ်သိးပှၤလၢယနာ်တဂၤဂၤမ့ၢ်ဃ့ယၤန့ၣ် ယဆှၢလီၤလီၤမ့ၢ်နီၤ. ယတသံကွၢ်တၢ်ဂ့ၢ်အါအါဘၣ်. ယတသံကွၢ်တၢ်ဂ့ၢ်အါအါဘၣ်. ပှၤတဂၤလၢသံကွၢ်ယၤန့ၣ် ယမ့ၢ်နာ်န့ၣ် ယဆှၢလီၤလီၤမ့ၢ်နီၤ. ဒီးဘၣ်ထွဲလၢဒ်သိး ကီၢ်အမဲရကၤ အဝဲခိၣ်နၢ်သ့ၣ်န့ၣ် မ့ၢ်ဂ့ၤ ဒ်သိးတၢ်န့ၣ်ဒုး ယတသ့ၣ်ညါဘၣ် ဒ်သိး ဘၣ်ဆၣ်ပမ့ၢ်အဲၣ်ဒိးသံကွၢ်အဝဲသ့ၣ်ဒုး ပသံကွၢ်သ့လီၤမ့ၢ်နီၤ. ပအဲၣ်ဒိးလၢနကသံကွၢ်န့ၢ်ပှၤမ့ၢ်နီၤ ခါဆူညါတဘျီဒီး လၢယသံကွၢ်အီၤ သံကွၢ်လီၤလီၤ ခီပညီ ပပှၤတဝၢဖိ ပကမျၢၢ်ဖိဖဲန့ၣ်အိၣ် အဝဲအဲၣ်ဒိးဆီၣ်ထွဲက့ၤ အသုးမုၢ်ဒိၣ် အဝဲအသုးမုၢ်ဒိၣ်မ့ၢ်နီၤ ကလုာ်ဒူၣ်သုးမုၢ်ဒိၣ်မ့ၢ်နီၤ လၢကဒီသဒၢက့ၤအဝဲ ဟံၣ်ဖိဃီဖိ အဒူဖိသဝီဖိမ့ၢ်နီၤ လၢတၢ်ဂ့ၢ်တခါအံၤအဖီခိၣ်န့ၣ် ကဲတၢ်ကီတၢ်ခဲအိၣ်ဧါမ့ၢ်နီၤ ခီပညီ မၤဝဲဖျိဖျိဖျါဖျါ ကဲတၢ်ကီတၢ်ခဲ နဟ့ၣ်န့ၢ်ပှၤလၢတယံာ်ဝ့ၢ် အဝဲတယါဝ့ၢ်ကသ့ဧါမ့ၢ်နီၤ ဘၣ်မနုၤအဃိလဲၣ်န့ၣ် ပှၤတဒူၣ်န့ၣ် တမ့ၢ်ပှၤအၢပှၤသီဘၣ် မ့ၢ်ဝဲဒၣ်ပှၤတဒူၣ်လၢအဒီသဒၢက့ၤထံဖိကီၢ်ဖိကမျၢၢ် ဒီးပှၤလၢအဂၤတဒူၣ် ပှၤအၢပှၤသီတဒူၣ်န့ၣ် အဝဲတဲဝဲဒၣ်လၢပှၤတဒူၣ်အံၤကဲပှၤအၢပှၤသီမ့ၢ်နီၤ နာ်က့န့ၣ် တၢ်တခါန့ၣ် အကဲဝဲလၢအဘျီဘျီမ့ၢ်အဃိန့ၣ် အဝဲခီပညီ ပအဲၣ်ဒိးလၢနကတဲနၢ်ပၢၢ်န့ၢ်ပှၤမ့ၢ်နီၤ တၢ်ဂ့ၢ်တခါအံၤ ယဆိကမိၣ် ယအဲၣ်ဒိးပာ်လၢအရ့တခါအံၤမ့ၢ်နီၤ အဝဲဘၣ်မနုၤလဲၣ် ပသုးမုၢ်ဒိၣ်န့ၣ် တန့ၢ်ဘၣ်တၢ်ဆီၣ်ထွဲမၤစၢၤလၢကျဲနီတဘိဘၣ် တၢ်ဆီၣ်ထွဲမၤစၢၤလၢကမျၢၢ်အဂီၢ်လီၤ အဃိန့ၣ် ပသုးမုၢ်ဒိၣ်လၢကဒီသဒၢလီၤက့ၤအပှၤ ကမျၢၢ်န့ၣ် လိၣ်ဘၣ်တၢ်မၤစၢၤမ့ၢ်နီၤ အဃိန့ၣ် ပအဲၣ်ဒိးလၢနက မ့ၢ်တၢ်သံကွၢ်လၢအဂ့ၤလီၤမ့ၢ်နီၤ တၢ်သံကွၢ်လၢအဂ့ၤလီၤ ဒီးပဝဲနာ်က့ ပကြၢးသံကွၢ်စ့ၢ်မ့ၢ်နီၤ ယဲဒုးဒ်သိးယတသ့ၣ်ညါမတၤတဂၤလီၤတံၢ်လီၤဆဲးဘၣ် ဘၣ်ဆၣ်ဒ်သိးပမ့ၢ်ဂုာ်ကျဲးစၢး network ဒီးပမ့ၢ်တဲသကိးတၢ်လၢခိၣ်နၢ်အသုးကျါန့ၣ်ဒုး ခါဆူညါဒုးဘၣ်သ့ၣ်သ့ၣ် ပကထံၣ်ပှၤတဂၤဂၤမ့ၢ်ဂ့ၤ ကရၢကရိတခါခါမ့ၢ်ဂ့ၤ ဒ်သိးတၢ်သံကွၢ်လၢနသံကွၢ်န့ၣ်မ့ၢ်နီၤ ပှၤလၢအစံးဆၢကသ့န့ၣ် ပဃုအီၤကယီကယီမ့ၢ်နီၤ ခဲအံၤဒုး တသ့ၣ်ညါမတၤဘၣ်ဘၣ်န့ၣ်မ့ၢ်နီၤ ဘၣ်ဆၣ်တၢ်သံကွၢ်လၢအဂ့ၤလီၤမ့ၢ်နီၤ မ့ၢ် ဘၣ်မနုၤလဲၣ်န့ၣ် အလိၣ်မ့ၢ်နီၤ အလိၣ်တပှၢ်ကတၢၢ်လီၤအဃိန့ၣ် ပဘၣ်ဃုကျဲတဘိဘိဒ်သိးလၢ ပသုးမုၢ်သံၣ်ဘိသ့ၣ်တဖၣ်န့ၣ် ကန့ၢ်က့ၤတၢ်ခွဲးတၢ်ယာ်လၢတၢ်ဆီၣ်ထွဲမၤစၢၤက့ၤဟဲလၢကျဲတဘိဘိ လၢဖီၣ်သဲစး လၢအဝဲပှၤဟ့ၣ်ခွဲးလၢထံကီၢ်တဘ့ၣ်ဘ့ၣ် တၢ်တခါအံၤ ပအဲၣ်ဒိး ပကဘၣ်ဂဲၤလိာ်လၢပကန့ၢ်တၢ်ခွဲးတၢ်ယာ်တခါအံၤအဃိန့ၣ် ယဆိကမိၣ်ဆၢကတီၢ်ခဲအံၤန့ၣ် မ့ၢ်စ့ၢ်ကီးတၢ်ခွဲးတၢ်ယာ်လၢအဂ့ၤတခါအဃိန့ၣ် ပအဲၣ်ဒိးလၢနကဃုစၢၤပှၤကျဲဒီးနကဂဲၤလိာ်စၢၤပှၤလၢတၢ်ဂဲၤလိာ်တခါအံၤအဖီခိၣ်မ့ၢ်နီၤ ဒီးတဟါညါ ပတဲသကိးတၢ်ဒ်တၢ်ဆၢကတီၢ်လဲၤဖးယံာ်လံအဃိန့ၣ် လၢတၢ်လၢယတသံကွၢ်တ့ၢ်ဒံးဘၣ် ဒီးတၢ်လၢယတပာ်ဖျါတ့ၢ်ဒံးဘၣ်နီၤ တၢ်လၢနအဲၣ်ဒိးတဲက့ၤဝဲဒၣ်ပပှၤကမျၢၢ်ဖိလၢအိၣ်ဆီလီၤသးလၢကီၢ် USA ပူၤ ဒီးတကးဒံးပပှၤကမျၢၢ်ဖိလၢအိၣ်လၢထံလီၢ်ကီၢ်ပူၤ ဘၣ်စံးမှံဟးဖျိး ဘၣ်ကွၢ်ဆၢၣ်မဲာ်တၢ်သးဝံၤလီၤဒိနီၤ တၢ်ဆူးတၢ်ဆါတၢ်ကီတၢ်ခဲသ့ၣ်တဖၣ်န့ၣ် ခီပညီနကဟ့ၣ်ဂံၢ်ဟ့ၣ်ဘါလၢကျဲတဘိဘိဧါ နကဆှၢလီၤဝဲတၢ်ဂံၢ်တၢ်ကစီၣ် message တမံၤမံၤဧါနီၤ ဒီးတကးဒံးပပှၤကညီဖိအိၣ်ဒီးစ့ၢ်ကီးလၢပကိသ့ၣ်တဖၣ်န့ၣ် ပနၢ်ဟူလၢပပှၤကညီဖိဖဲန့ၣ်အိၣ်ဒီဒူၣ်ညါနီၤ အဃိန့ၣ် ဘၣ်တၢ်မၤအၢမၤသီဒီးတကးဒံးဘၣ်စံးမှံဟးဖျိးစ့ၢ်ကီးနီၤ ဘၣ်စံးအူခူသူၣ်စ့ၢ်ကီး ကဲထီၣ်သးအိၣ်စ့ၢ်ကီးအဃိန့ၣ် လၢတၢ်ဂ့ၢ်တခါအဖီခိၣ်ဒီး နအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢကျဲဒ်လဲၣ်တဘိလဲၣ် နအဲၣ်ဒိးတဲဒုးသ့ၣ်ညါတၢ်ဂ့ၢ်လၢအိၣ်လီၤတဲာ်အိၣ်တမံၤမံၤဧါမ့ၢ်နီၤ မ့ၢ် အဝဲ အဆိလၢယအဲၣ်ဒိးတဲအီၤန့ၣ် ဒ်သိးလၢမဟါကၢန့ၣ် ပအဝဲ multi ethnic protest နီၤ April 10th န့ၣ် ကဲလီၤသးနံၣ်သီအဝဲတခါဃီ ဒ်သိးပှၤမၤဃုာ်ဒီး Global Action for Karen မ့ၢ်နီၤ Global Action for Karen တၢ်ရဲၣ်တၢ်ကျဲၤဒီး ပတၢ်ရဲၣ်တၢ်ကျဲၤန့ၣ် လဲၤတဲာ်လီၤအသးမ့ၢ်နီၤ coincidence လီၤ. ဘၣ်ဆၣ်အနံၤဝဲန့ၣ် ပှၤတနီၤနီၤသ့ၣ်ညါထွဲဝဲ ပှၤတနီၤနီၤတသ့ၣ်ညါဝဲဘၣ်. လၢ August 10 နာ်က့ ဒ်သိးလၢ England သ့ၣ် လၢ Canada သ့ၣ် ဒီးလၢကီၢ်အမဲရကၤနာ်က့မ့ၢ်နီၤ, လၢဝ့ၢ်အဂၤနာ်က့ တမ့ၢ် DC ဘၣ်, လၢဝ့ၢ်အဂၤနာ်က့ အဝဲသ့ၣ်လဲၤပာ်ဖျါထီၣ်တၢ်ဂ့ၢ်တၢ်ကျိၤ ဘၣ်ထွဲလၢအဝဲ air strike န့ၣ်မ့ၢ်နီၤ, ဒ်သိးပှၤပယီၤသုးအလဲၤမၤ air strike the bombing လၢ Karen ဒီး Kachin န့ၣ် အဝဲသ့ၣ်ပှၤလဲၤပာ်ဖျါထီၣ်ဝဲဒၣ်ဒ်သိးတဘျုးလီၢ်ညါ, so အနံၤဝဲန့ၣ် အဝဲနမ့ၢ်တူၢ်ဘၣ်ဒ်သိး အဝဲ ပပှၤကညီဖိ issue န့ၣ် ဒ်သိးပတဲ တပာ်ဖျါအါအါဘၣ်ဘၣ် တနီၤနီၤတူၢ်ဘၣ်ဒ်န့ၣ် ဘၣ်ဆၣ် လၢဝ့ၢ်အဂၤနီၤ လၢတၢ်လီၢ်အဂၤဒ်န့ၣ် လၢ April 10 နာ်က့ ပှၤမၤတၢ်ဂ့ၢ်တၢ်ကျိၤဒီဒူၣ်ဒီထၢညါမ့ၢ်နီၤ, အဝဲသ့ၣ်ပာ်ဖျါဝဲဒၣ်လီၤလီၤဆီဆီပှၤကညီဖိအဂီၢ်စ့ၢ် လၢ Twitter နာ်က့ အဝဲသ့ၣ်မၤဝဲ hashtag Global Karen Action, Global Action for Burma မ့ၢ်နီၤ, so အဝဲ trending လီၤ, နမ့ၢ်ကွၢ်က့ၤလၢ internet ပူၤ social media ပူၤန့ၣ် နကထံၣ်လီၤ, so April 10 လၢမဟါကန့ၣ် ပှၤမၤတၢ်လီၢ်တဘျုးခါညါမ့ၢ်နီၤ လၢပှၤကညီဖိအဂီၢ်န့ၣ်, ဒီးအဂၤတခါလၢယအဲၣ်ဒိးတဲအီၤန့ၣ် ဒုးမဟါကမ့ၢ်နီၤ ပှၤလၢအဟဲသ့ၣ်တဖၣ်န့ၣ် ယအဲၣ်ဒိးစံးဘျုးသုကိးဂၤဒဲးမ့ၢ်လီၤမ့ၢ်နီၤ, သုဟဲပာ်ဖျါလီၤသုသးဒီး အဝဲသုဟဲစိာ်သုနီၣ်တယာ်သ့ၣ် သုဟဲကၤဆ့ကညီသုနီၤ, ဒီးဟဲဟ့ၣ်ဂံၢ်ဟ့ၣ်ဘါအဃိ ပစံးဘျုးနၤ ပစံးဘျုးသုကိးဂၤဒဲးလီၤ. ဒီးခါဆူညါနာ်က့ အဝဲ တၢ်ရဲၣ်တၢ်ကျဲၤမ့ၢ်အိၣ်လၢနသုဝ့ၢ်နီၤ တၢ်လၢသုအိၣ်သ့ၣ်နာ်က့ တၢ်ရဲၣ်တၢ်ကျဲၤလၢမ့ၢ်အိၣ်န့ၣ် ဝံသးစူၤလဲၤပာ်ဖျါလီၤသုသးစ့ၢ်မ့ၢ်နီၤ, ဒီးပဒီပုၢ်ဝဲၢ်အိၣ်တ့ၢ်လၢအန့ၣ် ကီၢ်ပယီၤကိးပူၤဒီးနာ်က့ အဲၣ်ဒိးတဲဒ်သိး ပသ့ၣ်နီၣ်သုလၢတၢ်ထုကဖၣ် အဝဲ ပဆိကမိၣ်သုဂ့ၢ်ကိးနံၤကိးနၤဒဲးလီၤမ့ၢ်နီၤ, တၢ်လၢပမၤသ့ဖဲဖဲအံၤလၢ ကီၢ်အမဲရကၤန့ၣ်နာ်က့ ပမၤ ပဂုာ်ကျဲးစၢးမၤအဂ့ၤကတၢၢ်လီၤမ့ၢ်နီၤ, ပလဲၤပာ်ဖျါလီၤပသး ပကွဲးလံာ်ဆူခိၣ်နၢ်သ့ၣ် ပဆှၢလီၤတိၢ်မၤမုာ် တၢ်လၢဒ်သိးပှၤကညီတဂၤမ့ၢ်နီၤ လၢဖဲပမၤသ့န့ၣ်ပမၤလီၤမ့ၢ်နီၤ, အဃိန့ၣ် အဝဲ တၢ်ကွၢ်ဆၢၣ်မဲာ်ဘၣ်သ့ၣ်န့ၣ် တၢ်နးတၢ်ဖှီၣ်လၢအဝဲသ့ၣ် ကွၢ်ဆၢၣ်မဲာ်ဘၣ်သ့ၣ်န့ၣ် အဝဲ ပနၢ်ပၢၢ်လၢအဝဲသ့ၣ်ဘၣ်သ့ၣ်သ့ၣ် အသူၣ်ကၢ်သးလီၤကကဲလီၤလီၤ, ဘၣ်ဆၣ်ဝံသးစူၤ အဝဲ ထိရှလီၤသုဂံၢ်ဘါတဂ့ၤဒီး အိၣ်ဒီးတၢ်မုၢ်လၢ်နီၤ, ခါဆူညါန့ၣ် ကဲလီၤတၢ်လၢအဂ့ၤသ့ၣ်တဖၣ်န့ၣ် အကဟဲလီၤမ့ၢ်နီၤ, အဃိန့ၣ် ဆဲးအိၣ်ဒီးတၢ်မုၢ်လၢ်, အဝဲ ပယီၤသုးမီၤစိရိၤသ့ၣ်တဖၣ်န့ၣ် တၢ်မုၢ်လၢ်န့ၣ် အဝဲသ့ၣ်ဟဲဟံးလၢသုအိၣ်တသ့ဘၣ်, အဃိန့ၣ် အိၣ်ဒီးတၢ်မုၢ်လၢ်နီၤ, အိၣ်ဒီးတၢ်မုၢ်လၢ်ဒီး ပကဆဲးမၤ ဒ်သိးသိးပကဆဲးမၤဒီး ပတသးပ့ၤနီၣ်သုဘၣ်, အဲၣ်ဒိးတဲဒ်န့ၣ်လီၤ. မ့ၢ်တၢ်ဘျုးနီၤ, ပထံၣ်ဝဲလၢသရၣ်မုၣ်တဂၤကျါ comment လီၤဝဲဒၣ်လၢ အဝဲ စံးဘျုးနၤမ့ၢ်နီၤ, အဃိန့ၣ် မ့ၢ်တၢ်လၢ မ့ၢ်တၢ်သးခုစ့ၢ်ကီးတခါဒီး မ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီးတခါမ့ၢ်နီၤ, အဃိန့ၣ် တၢ်ဘျုးဒိၣ်မးနီၤ, အဝဲ အဲၣ်ဒိးစံးဘျုးက့ၤသရၣ်မုၣ်တဂၤဒိၣ်မးနီၤ, သရၣ်မုၣ်မ့ၢ်စ့ၢ်ကီးမိၢ်သးစၢ်တဂၤဒီး ဆၢထၢၣ်မၤတၢ်လၢအပှၤကလုာ်အဂီၢ်, လၢပူၤကွံာ်န့ၣ် ပတထံၣ်ဘၣ်နီတဘျီဘၣ်, နာ်က့စးထီၣ်လၢအဝဲဟူးထီၣ်တဘျီတကတၢၢ်လၢၤဘၣ်နီၤ, အဃိန့ၣ် ပအဲၣ်ဒိးစ့ၢ်ကီးလၢအဝဲန့ၣ်ကဆဲးဂုာ်ကျဲးစၢးဒီးကဂဲၤလိာ်တၢ်လၢပပှၤကညီဖိအဂီၢ် ဒီးပအဲၣ်ဒိးလၢပပှၤကညီဖိ ပှၤကွၢ်တၢ်ဖိမ့ၢ်ဂ့ၤ ကမျၢၢ်တဂၤဂ့ၤ ပကဟ့ၣ်ဂံၢ်ဟ့ၣ်ဘါလိာ်သးလၢတၢ်ဂံၢ်ဆူၣ်တကပၤမ့ၢ်နီၤ, ပပှၤကညီဖိသူၣ်ဆူၣ်သးဂ့ၤလၢ ပပှၤကလုာ်ဂ့ၢ်ဝီန့ၣ် အိၣ်ဒီဒူၣ်ညါ ပလိၣ်ဘၣ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါ တၢ်ဆီၣ်ထွဲနီၤ, တနီၤလၢတၢ်စံးတၢ်ကတိၤ တနီၤလၢတၢ်ကွဲးလံာ်ကွဲးလဲၢ် တနီၤလၢတၢ်ဃုကျဲအဘိဘိလၢတၢ်ဆီၣ်ထွဲမၤစၢၤလၢကျိၣ်လၢစ့ ခီပညီ အိၣ်ဝဲဒၣ်အါမးနီၤ ပှၤကညီဖိန့ၣ် တၢ်သူၣ်ဆူၣ်သးဂ့ၤဒ်န့ၣ်, အဃိန့ၣ် တဂၤဒီးတဂၤ ပကဆီၣ်ထွဲလိာ်သး ပကဟ့ၣ်ဂံၢ်ဟ့ၣ်ဘါ ဟ့ၣ်ကူၣ်ဟ့ၣ်ဖးလိာ်သးမ့ၢ်နီၤ, လၢတၢ်ဂံၢ်စၢ်ဘါစၢ်မ့ၢ်အိၣ်တခီဒီး ပကတဲလိာ်သးလၢတၢ်နၢ်ပၢၢ်ဖီခိၣ် ပကဟ့ၣ်ကူၣ်ဟ့ၣ်ဖးလိာ်သးလၢအဂ့ၤကတၢၢ်မ့ၢ်နီၤ, အဃိန့ၣ် စံးဘျုးက့ၤသရၣ်မုၣ်တဂၤဒိၣ်မးနီၤ, ဒီးယတၢ်ဘိးဘၣ်သ့ၣ်ညါအိၣ်တခါနီၤ, အဝဲ လီၤလီၤဆီဆီလၢပပှၤကညီဖိလၢအိၣ်လၢ North Carolina နီၤ, အဝဲ ခဲကတနွံ Saturday အဝဲလါ April 17 သီန့ၣ် ပအိၣ်စ့ၢ်ကီးတၢ်ရဲၣ်တၢ်ကျဲၤတခါလၢပကလဲၤပာ်ဖျါသးလၢ အဝဲ Charlotte Downtown လၢတၢ်သူၣ်ထီၣ်ဖးဒိၣ်တဖျၢၣ်အမဲာ်ညါနီၤ, ပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢပကတီၢ်ထီၣ်လံာ်တီၢ်ထီၣ်လဲၢ် တၢ်ကွဲးလံာ်ကွဲးလဲၢ် ပကဖ့ၣ်ဃုာ်စ့ၢ်ကီးဒီးအဝဲ state ပှၤဘၣ်မူဘၣ်ဒါ ကပာ်ဃုာ်စ့ၢ်ကီး ဘၣ်သ့ၣ်သ့ၣ်န့ၣ် တ confirm ပှၤဒံးဘၣ်မ့ၢ်နီၤ, ပဖ့ၣ်စ့ၢ်ကီး တၢ်ဂ့ၢ်တၢ်ကျိၤန့ၣ် န့ၢ်စ့ၢ်ကီးဝဲတနီၤလံအဃိန့ၣ် ပအဲၣ်ဒိးလၢ ပှၤလၢအအိၣ်လၢ North Carolina ပူၤမ့ၢ်ဂ့ၤ, အိၣ်လၢ state အဘူးဖဲသ့ၣ်တဖၣ်မ့ၢ်ဂ့ၤနီၤ, မ့ၢ်ချုးမ့ၢ်ဒၣ်န့ၣ် ကသံကွၢ်ယၤမ့ၢ်ဂ့ၤသ့စ့ၢ်ကီးနီၤ, အဃိန့ၣ် ကဆဲးကျိးဘၣ်ပှၤ ဒီးကဟဲပာ်ဖှိၣ် ထူဃူထူဖိးသကိးလိာ်သးပသးမ့ၢ်နီၤ, အဃိန့ၣ် စံးဘျုးစံးဖှိၣ်ပှၤကိးဂၤဒဲး ပှၤကွၢ်တၢ်ဖိကိးဒံကိးနီၢ်ဂၤဒဲး လၢနသုကမၤန့ၢ်အီၣ်ကဲပူၤဒုၣ်ပူၤဒါ တၢ်ဃူတၢ်ဖိးဖိဒီးပှၤကိးဒံကိးနီၢ်ဂၤဒဲး ဆၢဂ့ၤဆၢဝါသုလၢခံကတၢၢ်န့ၣ်လီၤ. တၢ်ဘျုးဒိၣ်မးနီၤ. တၢ်ဘျုးလီၤ.